နံၤလၢအဂ့ၤ ပှၤဒိကနၣ်တၢ်ဖိ အိၣ်ဆူၣ်အိၣ်ချ့, တနံၤညါန့ၣ် ကဲဝဲလါ February 9 သီ, လၢအမ့ၢ်ဝဲဒၣ်မုၢ်ဆၣ်နံၤ, ယကတဲပၠးသုလၢတၢ်ကစီၣ်ဘၣ်ဝဲ, တဲပၠးသုလၢယိၤကီၢ်တၢ်ဂ့ၢ်တၢ်ကျိၤ, ပှၤလၢတသ့ၣ်ညါဘၣ်ပၣ်န့ၣ်မ့ၢ်နီၤ, ခဲန့ၣ်ယိၤကီၢ်န့ၣ် မၤဝဲတၢ်ဃုထၢဝံၤဒီးလံ, မၤဝဲတၢ်ဃုထၢဝံၤလီၤန့ၣ် party န့ၣ် လၢအန့ၢ်ဝဲ party အါကတၢၢ်န့ၣ် သၢဒူၣ်လွံၢ်ဒူၣ်မ့ၢ်နီၤ, party သၢဒူၣ်လွံၢ်ဒူၣ်နာ်က့ ပှၤလၢကဲဝဲကီၢ်ခိၣ်လီၢ်လံၤလၢ ဖဲဖါတဂၤဘျဲမ့ၢ်ကိးဝဲ အနုထံန့ၣ် အ party န့ၣ်န့ၢ်အါကတၢၢ်လီၤ. ခံ party တ party ဒ်ကိးဝဲဒၣ်လၢ People Party, သၢ party ထံန့ၣ် ကိးဝဲဒၣ်လၢ ဖုၣ်ထါ မ့ၢ်နီၤ. အဃိန့ၣ်ဒီး ကသိးလၢပယီၤကီၢ်ဒီး ယိၤကီၢ်န့ၣ် တၢ်အိၣ်သးဒ်အတလီၤဆီလိာ်သးလၢကိးဘၣ်ဘၣ်မနုၤလဲၣ်လၢ တၢ်သူၣ်ထီၣ်ဝဲပဒိၣ်မ့ၢ်နီၤ, တၢ်သူၣ်ထီၣ်ဝဲပဒိၣ်ဝံၤဒ်န့ၣ်, နာ်က့အီၤဒ်န့ၣ် ကပၠးသုလၢ တၢ်လၢယိၤကီၢ်ဒ်န့ၣ် နကသူၣ်ထီၣ်ပဒိၣ်ဝံၤဒ်န့ၣ်, နကသူၣ်ထီၣ်ပဒိၣ်ဝံၤဒ်န့ၣ် နပှၤနကဘၣ်ထီၣ်ဘၣ်ဝဲဒၣ် 250 စုဖီခိၣ်မ့ၢ်နီၤ, 250 စုဖီခိၣ်, ခီမီ 250 ကဘၣ်ပှဲၤ 250, ခီမီတမ့ၢ်ဒီး တဘၣ်အါတလၢယံၢ်ဘၣ်မ့ၢ်, မ့ၢ်အါတလၢအီၤဒီးအတဂ့ၤဘၣ်ယဲန့ၣ်, ခီမီလၢလၢထံကီၢ်ကိးဘ့ၣ်န့ၣ် အိၣ်ဝဲဒၣ်ပဒိၣ်ဒီးပပှၢ်ယဲန့ၣ်မ့ၢ်, ခီမီပပှၢ်န့ၣ်ကဘၣ်အိၣ်ယဲန့ၣ်, အဃိန့ၣ်ဒီး ခဲခဲန့ၣ်လၢ ကီၢ်ခိၣ်လၢကိးဝဲအနုထံအ party တ party န့ၣ် ကိးဝဲဒၣ်ဖါဖုၣ်ထါန့ၣ် အဝဲအ party န့ၣ် န့ၢ်ဝဲဒၣ် 100 ဘျဲၣ်ညါမ့ၢ်ကီး, 194 ဂၤမ့ၢ်နီၤ, မ့မ့ၢ်လၢ အဃိန့ၣ်ဒီး အဝဲ 194 ဂၤန့ၣ် အဝဲအ party န့ၣ်တပှဲၤဘၣ်. လၢကသူၣ်ထီၣ်ပဒိၣ်န့ၣ် တန့ၢ်ဘၣ်အဃိန့ၣ် အဝဲကဘၣ်ပာ်ဖှိၣ်သးဒီး party လၢအဂၤတ party, နာ်က့ party လၢအဂၤဒီး မ့ၢ်ဟးဃုထၢဝဲဒ်န့ၣ်နီတဒူၣ်လီၤ. နာ်က့န့ၣ် ဒ်သိးပသ့ၣ်ညါသိးန့ၣ် အဝဲဒၣ် တၢ်အိၣ်သးဒ်အတလီၤဆီဘၣ်, ဒ်သိးလၢပသ့ၣ်ညါသိးန့ၣ် ပှၤလၢအန့ၢ်ဝဲအါခံဖုတဖုမ့ၢ်, ပှၤန့ၢ်အါကတၢၢ်ဝဲခံဖုတဖုန့ၣ် အကဲဝဲဒၣ် People Party လၢအပူၤကွံာ်လၢမၤကီၢ်တဝီလၢ Pita Party န့ၣ် န့ၢ်ဝဲခံဖုတဖုဒီး အဝဲန့ၣ်အီၤဒုးန့ၢ်ဝဲ 116 ဂၤ, မ့ၢ် 116 ဂၤအဃိန့ၣ်ဒီး နမ့ၢ်ကွၢ်လၢ 116 ဂၤဒီး အဝဲတဲဝဲဒၣ်လၢ Pita Party လၢပကိးမးလၢ People Party လၢကမျၢၢ် party န့ၣ် တဲဝဲဒၣ်လၢ အတကဲဝဲဒၣ်လၢပဒိၣ်ကျါဘၣ်, ခီမီ အဝဲတပာ်ဃုာ်ပာ်လၢပဒိၣ်ကျါ, အဝဲကဲဝဲဒၣ်ပပှၢ်လီၤမ့ၢ်နီၤ. ခီဖျိကကဲပပှၢ်အဃိန့ၣ်ဒီး ခဲခဲန့ၣ် ပသ့ၣ်ညါဘၣ်လၢ party လၢအနုထံန့ၣ် ဒုးအလီၢ်လၤအိၣ်လၢကကဲထီၣ်ကဒါကီၢ်ခိၣ်လီၤမ့ၢ်နီၤ. အဃိန့ၣ် ကပၠးသုလၢစဲးပၠးဖဲ แนวโน้มนะครับท่านผู้ชม ภูมิใจไทยคือพรรคแกนนำรัฐบาล 194 ภูมิใจไทย ค่ะ พรรคแกนนำรัฐบาล အဝဲန့ၣ်ထံၣ်အဝဲအပၠးဝဲဒၣ် party ဝဲန့ၣ် party ဝဲန့ၣ် ကန့ၢ်ဝဲဒၣ် ခီမီ 194 လံန့ၣ်အဃိန့ၣ် နကပှဲၤထီၣ် 25 န့ၣ် နကပှဲၤထီၣ်ဝဲ 250 စုဖီခိၣ်, အဒိအဝဲပာ်ဖှိၣ်ပၠးဝဲဒၣ်ဖဲမ့ၢ်နီၤ ပှၤတဲတၢ်ကစီၣ်တၢ် และคาดว่า အဝဲပာ်ဖှိၣ်ပၠးအဒိ မ့ၢ်လၢပာ်ဖှိၣ်ဝဲဒီး 57 ဂၤန့ၣ် အိၣ်ဘၣ်ယၤ 194 ဂၤအဃိန့ၣ် မ့ၢ်ပာ်ဖှိၣ်ဒီး 57 ဂၤ ที่นั่งสีเขียว 94 ဂၤ အဝဲန့ၣ် အပှၤန့ၣ် ပတဲလဲၣ် 250 မ့ၢ် တၢ်ကဘၣ် 250, 250 တဂၤမ့ၢ်နီၤ 51 ဂၤ ခံဂၤသၢဂၤအဃိန့ၣ်ဒီး အဝဲမ့ၢ်လဲၤပာ်ဖှိၣ်ဝဲဒၣ်ဒီး party ဝဲလၢ 57 ဂၤ party န့ၣ် အတၢ်ပှဲၤလံ ခီမီန့ၣ် 251 ဂၤ အတၢ်ပှဲၤမး အဃိမ့ၢ်န့ၣ် အဝဲသူၣ်ထီၣ်ပဒိၣ်န့ၢ်လံ. ဒီးပှၤလၢအသူၣ်ထီၣ်ပဒိၣ်ထီၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကဆှၢထီၣ်ဝဲဒၣ်ကီၢ်ခိၣ်မးနီၤ. ခီမီန့ၣ်မ့ၢ်ဂ့ၤ ကဲဝဲကီၢ်ခိၣ်န့ၣ် ညီနုၢ်န့ၣ် ပှၤလၢအကဲဝဲ party အခိၣ်တဂၤအီၤဒ်န့ၣ် အဝဲဒၣ် ခီမီတၢ်ဘၣ်ဆှၢထီၣ်လၢကဘၣ်ကဲကီၢ်ခိၣ်ယါန့ၣ်မးနီၤ. အဃိန့ၣ်ဒီး အဝဲအီၤဒ်န့ၣ် ပသ့ၣ်ညါလၢအနုထံန့ၣ် အဝဲဒ်ဆိကမိၣ်န့ၣ် အနုထံန့ၣ် ကကဲကဒါကီၢ်ခိၣ်လီၢ်လီၢ်လီၤမး. အဝဲန့ၣ်ဒီးဒ်ဒီး အဝဲန့ၣ်မ့ၢ်တၢ်တခါလၢယိၤကီၢ်တၢ်အိၣ်သး, ယိၤကီၢ်တၢ်အိၣ်သးဒ်တၢ်ဃုထၢဝံၤလံ နာ်က့န့ၣ် ယိၤကီၢ်တၢ်အိၣ်သးန့ၣ် အိၣ်ဝဲဒီးတၢ်ဃုထၢကမံးတံာ်မးနီၤ. တၢ်ဃုထၢကမံးတံာ်န့ၣ် တၢ်ဃုထၢကမံးတံာ်န့ၣ် ကဘၣ်ဟံးဝဲတၢ်ဆၢကတီၢ် 2 လါ, ဟံးဝဲတၢ်ဆၢကတီၢ် 2 လါလၢ အကဘၣ်ဆၢတဲာ်ဝဲတၢ်ဃုထၢသ့ၣ်တဖၣ်အံၤန့ၣ် အဘၣ်တုၤလဲၣ်ကမၣ်တုၤလဲၣ် ယသးလၢ အိၣ်ဒီးတၢ်ခွဲး ခီမီန့ၣ် ပှၤမၤဃုထၢန့ၣ် မ့ၢ်ပှၤလံၣ်အီၣ်ဆၣ် မ့ၢ်ပှၤထိၣ်ကျိၣ်ထိၣ်စ့အဝဲန့ၣ် ဝဲဘၣ်သမံသမိးဝဲ 2 လါတီၢ်ပူၤဝံၤဘျီဒီး ဆှၢမဲာ်ဖျါထီၣ်လၢ ခဲအံၤတၢ်ခဲလၢာ်န့ၣ် လၢဘၣ် ခီမီလဲၤသးဘျ့ဘျ့ဆှီဆှီ ဒီးတၢ်လံၣ်တၢ်လီမ့ၢ်အိၣ်နာ်က့သ့ၣ်ဂ့ၤန့ၣ် အဝဲတဒိၣ်တထီဘၣ် ဒီးမ့ၢ်န့ၣ် ဒီးပှၤလၢအနၢၤတၢ်သ့ၣ်တဖၣ်န့ၣ်ဒုး အမ့ၢ်အတီခဲလၢာ်လီၤ. အဃိန့ၣ်ဒီး အဝဲမ့ၢ်ဆၢတဲာ်ယဲန့ၣ်ဝံၤဘျီဒီး အခီမီန့ၣ်ဒီး အဝဲန့ၣ်အီၤဒ်န့ၣ် 2 လါ တဘျီတခီၣ်န့ၣ် ဒ်သိးလၢတၢ်မၤဖီခိၣ်ဒီး ဒ်သိးလၢပှၤလံၣ်အီၣ်လီတၢ်ဖီခိၣ်အံၤ ပှၤလံၣ်အီၣ်လီတၢ်မ့ၢ်အါဒီးအယံာ် ပှၤလံၣ်အီၣ်တၢ်မ့ၢ်တအါဘၣ်ဒီးတယံာ်ဘၣ်န့ၣ် အဝဲအီၤဒုးတၢ်ဃုထၢဒုးယိၤကီၢ်ဒုး ပှၤလံၣ်အီၣ်လီတၢ်အိၣ်နၤ ယထံၣ်လၢအကယံာ်ပာ်ထီၣ်တအိၣ်ဘၣ်. အဃိန့ၣ်ဒီး အဝဲန့ၣ် စးထီၣ်ဝဲလါ February တၢ်ဃုထၢဝံၤ ဒီးလါ February လါ March ယဆိကမိၣ်လါ April န့ၣ် ယိၤကီၢ်န့ၣ် အပဒိၣ်ကအိၣ်လီၤမး ပသူၣ်ထီၣ်ဝဲပဒိၣ်ကန့ၢ်လီၤ. အဝဲန့ၣ် ပသူၣ်ထီၣ်ပဒိၣ်ကန့ၢ်လီၤ ယိၤကီၢ်န့ၣ်မးနီၤ. အဃိန့ၣ်ဒီး အဝဲန့ၣ်တခါ ဆိ ဆူညါတခါတဂၤဟီဒ်န့ၣ် ယကတဲပၠးသုကဒီးလၢ အဝဲန့ၣ်သူၣ်ထီၣ်ဝဲပဒိၣ်ကန့ၢ်လီၤမး ခီမီန့ၣ်ဒီး ခဲခဲန့ၣ် ယိၤန့ၣ်အိၣ်ဝဲဒၣ်လၢကိးလၢပဒိၣ်ပတြီၤမးနီၤ, ကိးဝဲဒၣ်လၢ ခီမီန့ၣ် တၢ်ခုကယာ်ထံကီၢ်ပဒိၣ်မး အနုထံန့ၣ် ကဲဘၣ်စၢၤဝဲ ကဲဝဲဒၣ်ကီၢ်ခိၣ်ဒံးလီၤ. ကဲကီၢ်ခိၣ်နၤအံၤတမ့ၢ်လၢ အကဲဝဲကီၢ်ခိၣ်ပတြီၤလီၤမး, လၢတၢ်ဃုထၢတဝီညါအံၤန့ၣ်လီၤဒီး အဝဲကကဲဘၣ်ကီၢ်ခိၣ်နီၢ်ကီၢ်လီၤဝဲန့ၣ် အဝဲကဘၣ်လဲၤ ခီမီကဘၣ်လဲၤမၤတၢ်အၢၣ်လီၤလၢစီၤပၤမဲာ်ညါမ့ၢ်ဝံၤလီၤဒီး အဝဲကဲဘၣ်ကဒီးကီၢ်ခိၣ်လီၤမးနီၤ. အဃိန့ၣ်ဒီး တၢ်လၢယိၤကီၢ်ဒ်န့ၣ် အဝဲအိၣ်ဒီးစီၤပၤမး, အိၣ်ဒီးစီၤပၤ ပှၤတဂၤဂၤလၢမ့ၢ်ကကဲထီၣ်ခိၣ်နၢ်န့ၣ် ကဘၣ်လဲၤလၢစီၤပၤမဲာ်ညါ, ကဘၣ်လဲၤလၢစီၤပၤမဲာ်ညါလီၤဒီး အဝဲဒၣ်အခီမီန့ၣ် ကဘၣ်လဲၤလၢစီၤပၤမဲာ်ညါလီၤဒီး ကဘၣ်လဲၤအၢၣ်လီၤဝဲဒၣ် အသးလၢအကမၤတၢ်လၢထံကီၢ်ပှၤကလုာ်အဂီၢ်ဝံၤလီၤဒီး စီၤပၤအီၤဒ်န့ၣ် ကဟ့ၣ်လီၤအဝဲဒၣ်တၢ်စိတၢ်ကမီၤမး ခီမီအိၣ်ဒီးလံာ်လဲၢ်အိၣ်မးဖဲန့ၣ် အိၣ်ဒီးမၤဝဲဒၣ် တၢ်လၢတၢ်ဟူးတၢ်ဂဲၤ ယသးလၢ မ့မ့ၢ်ယသးလၢပှၤခရံာ်ဖိအီၤဒ်ဒီး နမ့ၢ်ကဲပှၤခရံာ်ဖိဘၣ်ဒိၣ်ဘျၢနထံယါန့ၣ်မး ယါန့ၣ်အိၣ်မး အဝဲယိၤတၢ်န့ၣ် တၢ်အိၣ်ခီမီန့ၣ် ဘၣ်မၤတၢ်တခါဖဲန့ၣ်အိၣ်မးနီၤ. အဝဲနမ့မ့ၢ်တလၢနမ့ၢ်တကဲကီၢ်ခိၣ်လီၤဘၣ် ဒ်ယသးလၢ မါကီၢ်တဝီယသးလၢ ယိၤကီၢ်န့ၣ် ယသးမါကီၢ်န့ၣ် ကိးဝဲဒၣ်လၢတၢ်ဘၣ်ပတုာ်ဝံၤပဒိၣ် တၢ်ကဘၣ်ဖျိးဝံၤပဒိၣ်လီၤဒ်န့ၣ် ဖဲပှၤပတုာ်ဝံၤပဒိၣ် ဖဲပှၤဖျိးဝံၤပဒိၣ်ဆၢကတီၢ်ဒ်န့ၣ် ယသးလၢ အဝဲဒၣ်ဒ်တလိၣ်လဲၤလၢၤဘၣ် ခီမီန့ၣ် စီၤပၤ ပှၤလဲၤလၢစီၤပၤအိၣ် ပှၤလဲၤလၢစီၤပၤအိၣ်လီၤန့ၣ် စီၤပၤထုးထီၣ်လံာ်တဘ့ၣ် ပဒိၣ်တဖုအံၤန့ၣ် ဘၣ်ပတုာ်သးလီၤ. န့ၣ် ပှၤထုးထီၣ်လံာ် စီၤပၤထုးထီၣ်လံာ်တဘ့ၣ်လီၤဒီး ပှၤကဆှၢက့ၤလၢကီၢ်ခိၣ်လီၤဒီး ကီၢ်ခိၣ်မနုၤလၢဘၣ်လံာ်လီၤဒီး OK ပဒိၣ်တဖုဒုးပတုာ်သးလံ လီၤဝဲဘၣ်ဘူးဘၣ်ရၤလီၤဝဲန့ၣ်မးနီၤ. အဝဲန့ၣ် အတၢ်လဲၤကျဲယါမး ယိၤကီၢ်န့ၣ် အိၣ်ဒီးစီၤပၤမး အဝဲန့ၣ် အဃိန့ၣ် ကလီၤဝါတၢ်ကတိၤ republic န့ၣ် ထံကီၢ်တဘ့ၣ်တဘ့ၣ်လၢ ထံကီၢ်တဘ့ၣ်တဘ့ၣ်လၢမ့ၢ်စးသး republic န့ၣ် ခီမီထံကီၢ်ဝဲန့ၣ်စီၤပၤတအိၣ်ဘၣ် န့ၣ်မး အါတက့ၢ်တၢ်လဲၤသးန့ၣ်မး. အဃိန့ၣ်ဒီး အဝဲန့ၣ် ဘၣ်ဃးလၢယိၤကီၢ်တၢ်ဂ့ၢ်မးနီၤ. ခံခါတခါဒ်န့ၣ် က့ၤကဒါလၢယိၤကီၢ်ဒ်လီၤ. ယိၤကီၢ်ဒ်န့ၣ် အနုထံအီၤဒ်န့ၣ် အဝဲတဲဝဲတခါလၢ လီၤဆီဒၣ်လၢလါ လီၤဆီဒၣ်တၢ်လၢကၤပူၤဆါကီၢ်ဒီးယိၤကီၢ်န့ၣ် အဝဲဒ်အဝဲတဲဝဲဒၣ်လၢ ခီမီအဝဲကစးထီၣ်တ့ဝဲတီၢ်တတီၤတီၤမး တီၢ်ဒ်တမ့ၢ်လၢတီၢ်ဖးဒိၣ်ဖးထီအသိးလၢ အမဲရကၤကီၢ်ခိၣ်ကမၤတ့ထီၣ်ဝဲလၢညါဖးထီပၠီဂၤန့ၣ်မး အခီမီကတ့ဝဲတီၢ်ဖဲသ့တၢ်ဘၣ်တၢ်လၢ အခီမီန့ၣ် အိၣ်ဒီးဆၢလီၤတံၢ်လီၤဆဲးမး အဝဲကီၢ်ကးတ့ဝဲတီၢ်ယါန့ၣ်မး တမ့ၢ်လၢတီၢ်လၢ ဖးဒိၣ်ဖးထီဘၣ်ခီမီန့ၣ် ဒီသဒၢဃာ်ဝဲဒ်သိးတၢ်ဟဲထီၣ်က့ၤလီၤ အိၣ်ဒီးဆၢလီၤတံၢ်လီၤဆဲး လၢခံလၢလာ်ဒ်သိးလၢပှၤတအ့ၣ်လိာ်ဝါလိာ်လိာ်သးဘၣ်မးနီၤ. အခီမီန့ၣ် တၢ်လၢထံဆၢကီၢ်ဆၢအီၤဒ်န့ၣ် မ့ၢ်အိၣ်လၢထံကျိအီၤဒ်န့ၣ် ပှၤသူဝဲလၢထံကျိနာ်က့အီၤဒ်ဒီး တၢ်လၢလါ တၢ်လၢကၤပူၤဆါကီၢ်ဒီး ယိၤကီၢ်ဃီန့ၣ် ထံကျိတအိၣ်ဘၣ် အိၣ်ဝဲဒၣ်ကစၢၢ်ခိၣ်န့ၣ် အဝဲဒၣ်တဲနတၢ်ဖျၢၣ်န့ၣ် ယကစၢၢ်ဝဲဖျၢၣ် ယကစၢၢ်နကစၢၢ် ယကစၢၢ်ယၤလိာ်သးလံ ခီမီထံဆၢကီၢ်ဆၢလီၤတံၢ်လီၤဆဲးတအိၣ်ဘၣ်မး. ခဲခဲအီၤဒ်န့ၣ် အဝဲဒၣ်တၢ်တီၢ်အိၣ်လၢအဝဲကမၤဝဲထံဆၢကီၢ်ဆၢလီၤတံၢ်လီၤဆဲး တၢ်တခါလၢမၤဝဲတၢ်သးလီၤပလိာ်မ့ၢ်န့ၢ် တၢ်လီၢ်တတီၤတီၤလၢမၤတၢ်လီၤသးပ့ၤန့ၣ် အဝဲကခူၣ်လီၤဝဲဒီး တၢ်ကမၤဝဲဒီးတီၢ်ကၠၢ်ကၠၢ်နးနးအံၤမး ကမၤတီၢ် အစှၤကတၢၢ်ဒ်ဆိကမိၣ်ကမၤလၢပျံၤတၢ်စုတခါခါမးနီၤ. အခီမီဒ်သိးလၢခံလၢလာ် တၢ်ဘၣ်ဂ့ၢ်ဂုာ်သူၣ်တအိၣ်လၢၤဂ့ၤ တၢ်လၢ တၢ်ထံဆၢကီၢ်ဆၢလၢတအိၣ်တၢ်ဒီတမံၤယါန့ၣ် တၢ်အိၣ်ဘ့ၣ်ပှၢ်ဖီခိၣ်ယါန့ၣ်မးန့ၣ် လၢကဲထီၣ်သးသ့မး အခါဆူညါန့ၣ် တၢ်န့ၣ်ဒ်ဧါ. အဃိန့ၣ်ဒီး အဝဲကၢ်သိးလၢယိၤကီၢ်ဒီးပယီၤကီၢ်နာ်က့န့ၣ် အိၣ်ဒီဒူၣ်မး ပှၤကညီကီၢ်ဒီးယိၤကီၢ်န့ၣ် အိၣ်ဒီဒူၣ်လီၤ. ဒ်ယတဲပူၤကွံာ်န့ၣ် ကီၢ်ဆၢလၢအတမၤန့ၢ်တၢ်လီၤဘျီမးနီၤ အိၣ်တဂၤတီၤဘၣ် လၢအတကဲထံကျိအိၣ်ဘၣ်ဒူၣ်န့ၣ် အဝဲန့ၣ် အဃိန့ၣ်ဒီး အဝဲဒၣ် အဲၣ်ဒိးမၤဝဲယါန့ၣ်မး ခီမီဒ်သိးလၢခံလၢလာ် တၢ်ဘၣ်ဂ့ၢ်ဂုာ်တၢ်အ့ၣ်လိာ်ဝါလိာ်သး ခီမီ တၢ်လီၢ်တတီၤတတီၤဂ့ၤလၢမၤတၢ်သးလီၤပလိာ်မနုၤန့ၣ် အဝဲကတ့ဝဲဒီးတီၢ်ကမၤနီၣ်ဃာ်ဝဲလီၤတံၢ်လီၤဆဲး ဒ်သိးလၢပှၤသုးထီၣ်သုးလီၤဝဲ မၤထီၣ်မၤ မၤလဲၢ်ထီၣ်မၤအ့ၣ်လီၤတန့ၢ်ဘၣ်အဂီၢ်မးနီၤ. အဝဲန့ၣ် တၢ်တီကၢ်န့ၣ်တခါ ပှၤဝဲတဲဒၣ်လၢကသူၣ် အဝဲတခါ ဒီးလၢအဂၤတမံၤဟီဒ်န့ၣ် တဲပၠးသုထံဂ့ၢ်ကီၢ်ဂ့ၢ်လီၤ. ခဲခဲအီၤဒ်န့ၣ် တၢ်ကစီၣ်ဟးထီၣ်တခါလၢကပၢ်ကီၢ်န့ၣ် အဝဲခူၣ်ဝဲဒၣ် အဝဲထံၣ်န့ၢ်ဝဲဒၣ်လၢၢ်လၢအလုၢ်ပှ့ၤဒိၣ်ကိးလီၤကီးလၢ rare earth န့ၣ် ဒ်သိးလၢအိၣ်ကဆ့ကီၢ်လၢ အမဲရကၤကီၢ်ခိၣ် Donald Trump ကလဲၤဟံးန့ၢ်ဝဲဒၣ်န့ၣ် အဝဲန့ၣ် ခဲခဲန့ၣ် တဲဝဲဒၣ်လၢ rare earth လၢ ကပၢ်ထံၣ်န့ၢ်ဝဲဒၣ် အိၣ်ဝဲဒၣ်လၢပီၣ်လဲၣ်အခံဒး အိၣ်ဝဲဒၣ်လၢပီၣ်လဲၣ်အခံဒးအဖီလာ်န့ၣ် အိၣ်ဝဲဒၣ်လၢကပၢ်ကီၢ်ပီၣ်လဲၣ်ပူၤလီၤ. ဒီးအကဲဝဲဒၣ် အဝဲလၢၢ်တခါအံၤန့ၣ် အလုၢ်ဒိၣ်ပှ့ၤဒိၣ်မးဒီး တဲဝဲဒၣ်လၢ ကဲဝဲဒၣ်ခဲခဲန့ၣ် ခဲခဲန့ၣ် လၢၢ်လၢအလုၢ်ဒိၣ်ပှ့ၤဒိၣ်အံၤန့ၣ် ပှၤလၢအမၤန့ၢ်ဒီးပှၤလၢအပၢဘၣ်ဝဲလၢၢ်တခါန့ၣ် နီၣ်ဂံၢ်တၢန့ၣ် ကပၢ်ကီၢ်မးနီၤ. ကပၢ်ကီၢ်န့ၣ်ပၢဘၣ်နီၣ်ဂံၢ်တၢလီၤ. ကပၢ်ကီၢ်န့ၣ်ပၢ မ့ၢ်ဝဲလဲၣ် တရူးကီၢ် ပသရၣ် တရူးကီၢ်န့ၣ်ပၢဘၣ်နီၣ်ဂံၢ်တၢလီၤ. အဃိန့ၣ် ကီၢ်ကီၢ်ဘ့ၣ်ဒဲးဃၣ်ဃၣ်န့ၣ် အဝဲဘၣ်ပှ့ၤဝဲဒၣ်လၢၢ်တခါန့ၣ်လၢတရူးကီၢ် ဒီးတရူးအီၤဒ်န့ၣ် အါတက့ၢ်ဟံးကဒါဝဲလၢပယီၤကီၢ်န့ၣ် အိၣ်ယံၤမးအဃိန့ၣ် ပယီၤကီၢ်န့ၣ်အိၣ်ဒီဒူၣ်ယံၤအဃိန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး ခဲခဲန့ၣ် လၢတၢ်မၤကွၢ်ဝဲဖီခိၣ်ဒီးလၢကပၢ်မၤကွၢ်ဝဲဒၣ်လၢၢ်တခါအံၤန့ၣ် ခဲခဲန့ၣ် ကပၢ်န့ၣ် ကဲထီၣ်ဝဲထံကီၢ်သၢဘ့ၣ်တဘ့ၣ်လၢ အအိၣ်ဝဲဒၣ်လၢၢ်တခါအံၤ အါကတၢၢ်လၢဟီၣ်ခိၣ်ချၢမးနီၤ. လၢအပီၣ်လဲၣ်ထံလာ်န့ၣ် လၢအပီၣ်လဲၣ်ခံဒးဖီလာ်န့ၣ် အိၣ်ဝဲဒၣ်လၢၢ်တခါအံၤန့ၣ် အကဲဝဲဒၣ်ကီၢ်သၢဘ့ၣ်တဘ့ၣ်ဒီး ခဲလၢာ်ကၠီပျီန့ၣ် အိၣ်ဝဲဒၣ် အတၢ်န့ၣ် 16 ကကွဲၢ်မးနီၤဝဲဒၣ် ထုးထီၣ်မ့ၢ်လၢာ်န့ၣ် ကအိၣ်ဝဲဒၣ်တၢ် 16 ကကွဲၢ် ကဲဝဲဒၣ် rare earth ဝဲန့ၣ်မးနီၤ. ဒီး အဝဲတၢ်ဃုထံၣ်န့ၢ်တဝီညါဒုဒီး ကဲထီၣ်တၢ်ဘျုးတၢ်ဖှိၣ်လၢကပၢ်အဂီၢ်ဖးဒိၣ်ကံ, မ့ၢ်လဲၤတရူးအီၤဒုန့ၣ် မ့ၢ်ဟူထီၣ်ထီၣ်တရူး ကပယမးလၢတရူးဆါတဆါန့ၣ်လၢမးမးလီၤ. မ့ၢ်လဲၤလၢတခါဒီး ပှၤတ့ computer ဂ့ၤ ပှၤတ့ဝဲဒၣ်ဃးလၢ technology အတၢ်ပီးတၢ်လီန့ၣ်ဒု ပှၤသူလၢတခါအံၤလဲၤလဲၤလီၤမး, ပှၤဘၣ်သူလၢတခါလီၤ လၢလၢဂၤအီၤဒု နသူအဝဲတန့ၢ်ဘၣ်မး, အကဲဝဲဒၣ် ကဲဝဲ ပမ့ၢ်တဲဒၣ်ပၢၢ်လၢညီညီ ကဲဝဲ ဒ်သိးပှၤလိၤလိၤပှၤလိၤတကလုာ်မး အဃိန့ၣ် ပှၤသူဝဲဒၣ်တခါအံၤလီၤ. ပှၤသူဝဲဒၣ်တခါအံၤဒီး အပှ့ၤဒိၣ်ယံာ်လီၤဒုဒီး ပှၤမၤဃုာ်အဝဲဒၣ်လဲာ် အတအိၣ်လၢတၢ်လီၢ်ကိးတီၤဒဲးမး အိၣ်တၢ်လီၢ်ပတဲလဲၣ် တၢ်လီၢ်အစှၤတီၤလီၤ. အဃိန့ၣ်ဒီး လၢတၢ်ဂ့ၢ်ဝဲအဃိအံၤဒီး ယပၢ်မ့ၢ်ဆဲးမၢဒၣ်သးဒီး တရူးတဲ ဟဲ ယတဆါန့ၢ်နၤလၢၤဘၣ်, နကမၤယါလဲၣ်, ပှၤမ့ၢ်တဆါန့ၢ်အီၤလၢၤဘၣ်လီၤဒု အဝဲတၢ်ဖိတၢ်လံၤတအိၣ်လၢၤဒီး ခီမီကတ့ကါဒီး ခဲခဲအီၤဒု နသ့ၣ်ညါတဲဒီး ကတ့ကါဒီးလိၣ်ဘၣ်ဝဲဒၣ် ပမ့ၢ်တဲမးလၢတခါ ပှၤတ့ computer ခိၣ်နူာ်ညါန့ၣ် ဝံၤလီၤ. တဲလၢနၢ်ပၢၢ်ညီညီန့ၣ် လၢတခါ ပှၤတ့ဝဲဒၣ် computer ခိၣ်နူာ်မး, အဝဲန့ၣ် ပှၤမ့ၢ်တလိၤတလိၤ တရူးတဲအီၤ ဟဲ ယတဆါန့ၢ်နၤလၢၤလၢၤဘၣ်, မ့ၢ်တဆါန့ၢ်နၤလၢၤဘၣ်အီၤဒုဒီး ဘၣ်ဒိကၢ်လီၤ ခဲ ခဲခါအံၤတၢ်ပှၤမၤလၢ computer လဲၤလဲၤဒီး computer အဝဲဒၣ်ပတဲလၢ phone အ ဖၣ် မတၤလဲၣ် ဟဲဒ်သိး computer ခိၣ်နူာ်ခဲလၢာ်လီၤဒီး မ့ၢ်အဃိန့ၣ် ပတုၤလၢကါဒၣ်လဲာ်မးန့ၣ် မၤမးလၢ ပှၤလဲၤထီၣ်လၢမုၢ်ပူၤလါပူၤန့ၣ် ပှၤသူလၢတခါအံၤလီၤအဃိန့ၣ် ပှၤ ယပၢ်န့ၣ် ယပၢ်မ့ၢ်ဆဲးမၢဒၣ်သး တရူးတဲလီၤဒၣ်တခါအံၤတထံၣ်န့ၣ် ယပၢ်ကဲလီၤမဲာ်ဘ့ၣ်, နတဘျီညါဒု ယပၢ်ဒု အဝဲထံၣ်န့ၢ်ဝဲလၢတခါ အိၣ်လၢကစၢ်ကီၢ်ယါဒု ဆိကမိၣ် အကလုာ်ကလုာ်သီၣ်ဒိၣ်ထီၣ်ကဒီးလံဝဲဒု ဆိကမိၣ်ဒု အကလုာ်ကလုာ်သီၣ်ဒိၣ်ထီၣ်ဖးဒိၣ် အဃိန့ၣ် ဝဲမ့ၢ်တၢ်တခါလၢယပၢ်ကီၢ်န့ၣ် တၢ်အဝဲထံၣ်န့ၢ်ဝဲဒၣ် အိၣ်ဒီးအိၣ်လၢပီၣ်လဲၣ်ဖီလာ်ဒံးမး, အိၣ်လၢဖီလာ် အိၣ်လၢပီၣ်လဲၣ်ဖီလာ်နာ်က့ ယပၢ်န့ၣ် ပှၤကူၣ်ဘၣ်ကူၣ်သ့ထုးထီၣ်ဝဲန့ၣ်လီၤမး, တၢ်ဂ့ၢ်ကီတအိၣ်ဘၣ် ဘၣ်ဃးလၢတၢ်ထုးထီၣ်လၢတပၤန့ၣ် အဝဲအပျးဝဲအဂီၤဖဲအိၣ်မး ယကပျးသုယဲ ခီမီန့ၣ် ပှၤဒူၣ်ပှၤကူၣ်ဘၣ်ကူၣ်သ့ ပှၤဒူၣ်မၤရ့ပှၢ် ကပျးသုလၢခီၣ်ထံးတကဲးလၢပှၤဟံးတၢ်ကစီၣ်လၢယတဲပျးအပူၤ တၢ်ဂ့ၢ်တၢ်ဂ့ၢ်နီၢ်ကီၢ်လီၤမး တမ့ၢ်တၢ် အဝဲန့ၣ် အဝဲတဲပျးဝဲဒၣ်မး This in a landmark deep sea test mission aimed at reducing its dependence on China. The Japan government said that the operation marks the world's first attempt to access rare earth resources at such an extreme depth. Officials added that detailed analysis is now underway to determine the volume and the quality of these rare earth elements contained in the sample. က့ၤထီၣ်ကၠီဝဲဒၣ်ဝဲလၢအကဘီပူၤန့ၣ် အတၢ်န့ၣ်လဲၤယါန့ၣ်မးနၤ အဝဲဒၣ်က့ၤထီၣ်ကၠီဝဲဒၣ်လၢကဘီပူၤ အဃိမ့ၢ်န့ၣ် အဝဲဒၣ် က့ၤထီၣ်လၢကဘီပူၤ အဝဲန့ၣ်မ့ၢ်ဒၣ်ယပၢ် အဝဲအခူၣ်ဝဲဒၣ်ဒီး The sample was collected by the deep sea scientific drilling vessel Chikyu. The vessel departed last month for waters near the remote Pacific. မ့ၢ်ထီၣ်ဘးအီၤဒီးအပှ့ၤကဒိၣ်ယံၤ အကံၢ်စီမ့ၢ်တထီၣ်ဘးအီၤဒီးအပှ့ၤကဆံးတစဲးဘၣ်သ့ နာ်က့တမံၤတမံၤဒီးအသူဝဲသ့လီၤမး ခီမီ မ့ၢ်တဲတၢ်ကတိၤလၢလၢ်န့ၣ် တ့ computer ခိၣ်နူာ်န့ၣ်လီၤတၢ်ခါန့ၣ် ကိးလၢ rare earth မးနီၤ အဝဲမ့ၢ်တၢ်တခါလၢ အဲၣ်ဒိးတဲပျးသု အဝဲန့ၣ်မးနီၤ လၢဆူညါတခါအီၤဒုန့ၣ် အဲၣ်ဒိးတဲပျးကမနုၤလဲၣ်လၢပယီၤကီၢ်ဂ့ၢ် ပယီၤကီၢ်ဒုခဲခဲဒု ယဆိကမိၣ်ပယီၤပဒိၣ်ဒီးယိၤပဒိၣ်န့ၣ် ကကဲအသးတဘျီဃီလီၤ. ခဲဒုယသးပှၤသ့ၣ်ညါတၢ်လီၤ ပယီၤကီၢ်န့ၣ် ယတဲအဂ့ၢ်လၢညါဘျီလံ တၢ်ဃုထၢန့ၣ် ယတတဲလၢ အဝဲအံၤန့ၣ် အဝဲဒၣ် ပယီၤကီၢ်န့ၣ် ခီမီလၢ အဝဲအဘျီၣ်ဒိၣ်ပူၤန့ၣ် အဝဲသုးန့ၣ် အဝဲတီၤမ့ၢ်တ့ၢ်ကလံၤန့ၣ် ကအိၣ်ဝဲဒၣ် 166 ဂၤမးနီၤ. အဝဲ 166 ဂၤအဃိန့ၣ်ဒီး အခဲခဲဒု တၢ်အဝဲသုးဒုဃုထၢထီၣ်ဘၣ်ယၤပှၤလၢကအိၣ်ဝဲဒၣ်လၢဘျီၣ်ဒိၣ်ပူၤန့ၣ် အဂၤ 110 လံမးနီၤ. အဃိန့ၣ်ဒီး ဘၣ်ယၤ မ့ၢ်အဝဲ မ့ၢ်ဝဲဒၣ်ပယီၤပဒိၣ်န့ၣ် ပဒိၣ်ဒီးပပှၢ်ခဲလၢာ်န့ၣ် ဘၣ်ယၤကဘၣ်အိၣ်ဝဲပှဲၤကယၤလဲၣ် မ့ၢ် 600 ဂၤဘၣ်ယၤ 560 ဂၤမ့ၢ်သးပ့ၤနီၣ်လံ တခွဲးတခွါန့ၣ်လီၤမးနီၤ. အဝဲန့ၣ်မ့ၢ်ဒၣ်ဝဲဒၣ် ယဆိကမိၣ်န့ၣ်ဒု တယံာ်ဘၣ်ဒု ပယီၤကီၢ်န့ၣ် ပဒိၣ်ခဲပၢၢ်ထီၣ်လီၤမးနီၤ. အခီမီန့ၣ် အထံကီၢ်ဒီးကစၢ်လီၤ ကွၢ်ဝဲကမၤဝဲလီၤ. အဃိန့ၣ် ယသိးလၢမ့ၢ်အီၤလဲၤတဲဒၣ်န့ၣ်ဘၣ်လီၤမး ခီမီပကီၢ်ဒီးပကစၢ်လီၤ. တလိၣ်လၢပှၤထံဂၤကီၢ်ဂၤကဘၣ်တူၢ်လိာ် ပကစၢ်ကီၢ်ဒီးပကစၢ်မ့ၢ်တူၢ်လိာ်န့ၣ်ဝံၤလီၤမး. အဝဲန့ၣ်တဲတၢ်ဘၣ်လီၤ. မ့ၢ်အကနၣ်လၢပှၤထံဂၤကီၢ်ဂၤတဲနၤဒု တခါညါန့ၣ် ကီၢ်ဘ့ၣ်န့ၣ်ပၢသ့လၢၤဘၣ်. ယဟဲတဂၤတဲတမံၤ ဟဲတဂၤတဲတမံၤ ဟဲတဂၤတဲတမံၤ နကနၣ်ဒု တခါညါဒု အဝဲန့ၣ်ဒု မၤပ့ၢ်ဘၣ်အဃိန့ၣ်ဒီး နကစၢ်ကီၢ်ဒီး နကစၢ်ဘၣ်ပၢဒီး နကစၢ်ဘၣ်မၤလီၤ. ကၠီသူဝဲတဲနၤ ကၠီသူဝဲတၢ်နၤန့ၣ် တလိၣ်ကနၣ်ဘၣ်မး. အဝဲန့ၣ်မ့ၢ်တၢ်တခါလၢအဲၣ်ဒိး အဝဲတဲပျးသုဘၣ်ဃးလၢတၢ်ဃုထၢထီၣ်ခိၣ်နၢ် အဃိန့ၣ်ဒီး ယက့ၤကဒါက့ၤလၢဘၣ်ဃးလၢထံရူၢ်ကီၢ်သဲးတၢ် အဝဲတၢ်ဃုထၢထီၣ် အဝဲန့ၣ်တခါလၢယကပျးသုလဲၣ် အဝဲဒၣ် မ့ၢ်တၢ်ခါအိၣ်အိၣ်ဘၣ် တၢ်တဘ့ၣ်တအိၣ်မုၢ် တအိၣ်ဘၣ် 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 တအိၣ်ဘၣ်အီၤဒုန့ၣ် ယကဘၣ်ဃုထုးထီၣ်န့ၢ်နၤ ယကဘၣ်ဃုထုးထီၣ်န့ၢ်လၢအဝဲပှၤဂၤ လၢအဂၤဝဲယဃုထုးထီၣ်ဝဲ လၢပှၤဆှၢဝဲဒၣ်လၢ group ယၤဝဲ အဝဲဒၣ်မ့ၢ်မနုၤလဲၣ် ယကတဲပၠးသုဝဲတၢ်တခါအံၤအီၤဒ် အဝဲဒၣ် ယဆိကမိၣ်န့ၣ် OK တၢ်တဘ့ၣ် အဝဲန့ၣ် ယကပၠးသုလၢ တၢ်တခါအံၤတအိၣ်ခဲလၢာ် ယက copy ယက copy လီၤ ယက့ၤမၤကဒါက့ၤလၢဝဲခါပူၤလံ, ယက့ၤမၤက့ၤလၢယကစၢ်တၢ်ပူၤလီၤ ယကပၠးသုလံ. ယဲဒၣ်အံၤ ယဝဲဒၣ်ယတဲဂီၤဂီၤ ယပၠးဂီၤဂီၤယၤလီၤ. OK အက့ၤပာ်လီၤကဒါဖဲအံၤ, မ့ၢ်လၢအဲၣ်ဒိးပၠးကဒါက့ၤလၢ ဘၣ်ကီလဲၣ် ဘၣ်ကီလဲၣ် တၢ်ယိၤကီၢ်တၢ်ဃုထၢဒီးပယီၤတၢ် ပယီၤပဒိၣ်တၢ်ဃုထၢဆၢကတီၢ်အီၤဒ်န့ၣ်, အဝဲဒၣ်ယအဲၣ်ဒိးပၠးကဒါက့ၤတၢ်ခါတက့ၢ်. မ့ၢ်မနုၤလဲၣ်န့ၣ် တၢ်တခါအံၤအီၤဒ်န့ၣ် အကဲဝဲတၢ်တခါလၢတၢ်မၤ ဒ်သိးတၢ်မၤလိလီၤမး ယတၢ်အံၤန့ၣ်, တဲထံဂ့ၢ်ကီၢ်ဂ့ၤဒီး တဲတၢ်မၤလိယယဲန့ၣ် တဲ ယန့ၣ်လီၤ အလီၤတိၢ်လီၤဆီလၢအဂၤဒ်တအိၣ်ဘၣ်. အဃိန့ၣ်ဒီး ကက့ၤပၠးဒၣ်တၢ်ခါ ယတဲလၢညါဝံၤတဘျီလံမး နယက့ၤတဲန့ၢ်သုတဝီကဒီး ဘၣ်ဃးလၢထံဂ့ၢ်ကီၢ်ဂ့ၤ ပှၤလၢအသူၣ်အိၣ်သးအိၣ်မၤလိတၢ်သ့ၣ်တဖၣ်အဂီၢ်လီၤမး. အဝဲန့ၣ်ဒ်န့ၣ် အဝဲန့ၣ် ယကပၠးန့ၢ်သုဖဲအံၤ အဝဲန့ၣ် ပယီၤကီၢ်တၢ်ဂ့ၢ်တၢ်ကျိၤ ပှၤဟဲထီၣ်ကယၢ် ယကမၤလၢတခါ အဝဲန့ၣ် တၢ်လၢထံကီၢ်န့ၣ် အိၣ်ဒီးတၢ်ဃု အိၣ်ဒီးပဒိၣ် ပဒိၣ်ပပှၢ် ခီမီန့ၣ် ပၠးန့ၢ်သုလၢခီၣ်ထံးလံ ထံကီၢ်ဒီတဘ့ၣ်န့ၣ် ထံကီၢ်ကိးဘ့ၣ်ဒဲးခါခါန့ၣ် အတက့ၢ်တၢ်တခါအိၣ်လီၤ. ထံကီၢ်တဘ့ၣ်န့ၣ် အဝဲဘျီၣ်ဒိၣ်ဝဲအံၤန့ၣ် အကဲဝဲပှၤလၢဆိကမိၣ်ဒိၣ်ကတၢၢ်လီၤ ဘျီၣ်ဒိၣ် ဘျီၣ်ဒိၣ်ဝဲဒၣ်စံၣ်ညီၣ်ကွီၢ်ဘျီၣ်ဒိၣ်န့ၣ် အဃိန့ၣ် စံၣ်ညီၣ်ကွီၢ်ဘျီၣ်ဒိၣ်ဒိၣ်ကတၢၢ်ဒီး စံၣ်ညီၣ်ကွီၢ်န့ၣ် အိၣ်ဝဲခံခါ အိၣ်ဝဲဒၣ်ကမျၢၢ် အဝဲစံၣ်ညီၣ်ကွီၢ်ဘျီၣ်ဒိၣ်တခါ ဒီးနမ့ၢ်လဲၤထီၣ် နမ့ၢ်ထီၣ်ဘၢထီၣ်ကွီၢ်န့ၣ်မး တဲမးလၢစံၣ်ညီၣ်ကွီၢ် အဘျီၣ်မး စံၣ်ညီၣ်ကွီၢ် နမ့ၢ်ထီၣ်ဘၢထီၣ်ကွီၢ်န့ၣ် အဝဲတခါဒ်န့ၣ် ကိးဝဲထံကီၢ်တၢ်ဘျၢသဲစးခိၣ်သ့ၣ်စံၣ်ညီၣ်ကွီၢ်ဒ်န့ၣ် အတက့ၢ်ဘၣ်ဃးလၢနမၤပၢထံပၢကီၢ်န့ၣ် ပှၤလၢကဲခိၣ်ကဲနၣ်ရံၣ်မ့ၢ်မၤ ကမၣ်ဝဲဒၣ် တၢ်သိၣ်တၢ်သီတၢ်ဘျၢသ့ၣ်တဖၣ်အီၤဒ်န့ၣ် အဝဲအတက့ၢ်ဘၣ်လဲၤထီၣ်ရူဖဲတၢ်ဖျၢၣ်ပူၤ နဘၣ်လဲၤထီၣ်စံၣ်ညီၣ်ကွီၢ်ဝဲ ထံကီၢ်ယါန့ၣ် ကိးဘ့ၣ်ဒဲးခါခါလီၤမး အဃိန့ၣ် ထံကီၢ်ဒ်န့ၣ် အတက့ၢ်လၢတၢ်အိၣ်ဝဲဒၣ်ဒီးပဒိၣ်ဒီးပပှၢ်မး အဝဲပဒိၣ် မ့ၢ်အဝဲန့ၣ်ပပှၢ် အခီမီညီနုၢ်ထံကီၢ်ဒ်တနီၤန့ၣ် အဝဲပၢလၢ democracy အိၣ်တပၢလၢ democracy ဘၣ်အိၣ်လီၤ. ထံကီၢ်လၢအမ့တမ့ၢ်လၢအမ့ၢ်တပၢတၢ်လၢ democracy ဘၣ်ဒ်န့ၣ်ဟီဒီး အဝဲ ပဒိၣ်ပပှၢ်တအိၣ်ဘၣ် အိၣ်ဒၣ်ပဒိၣ်တခါလီၤ. အိၣ်ဒၣ်ပဒိၣ်တခါလီၤ ထံကီၢ်လၢတမ့ၢ် democracy ဘၣ် ပဒိၣ် အိၣ်ဒၣ်ပဒိၣ်တခါပပှၢ်တအိၣ်ဘၣ်. ခီမီကဲပဒိၣ်တဖုန့ၣ် ဘျီဒ်န့ၣ် အတၢ်ဘျၢ ထံကီၢ်တၢ်ဘျၢသဲစးခိၣ်သ့ၣ်နာ်ဂ့ၤန့ၣ်အိၣ် အဝဲလၢပဒိၣ်လၢပှၤမ့ၢ်မၤကမၣ်တၢ်ဂီၢ်အိၣ် လၢကမျၢၢ်ဂီၢ်အိၣ် ဒီးလၢအဒိၣ်ကတၢၢ်ယါန့ၣ်အိၣ်ယံလီၤ အိၣ်လီၤ. နာ်က့အီၤန့ၣ် မ့မ့ၢ်လၢ ထံကီၢ်တၢ် ထံကီၢ်ပဒိၣ် ပှၤလၢအပၢတၢ် one party န့ၣ် ပတဲမးလၢ one party နာ်က့န့ၣ် အတၢ်ဘျၢ အတၢ် အဝဲ ထံကီၢ်တၢ်ဃုထၢကမံးတံာ်နာ်က့န့ၣ် အိၣ်ဒီးတၢ်သိၣ်တၢ်သီအိၣ်မး အတၢ်သ့ၣ်တဖၣ်န့ၣ် အိၣ်ဒ်သိးလီၤမး ခီမီအိၣ် ဒ်သိးဒီး democracy ထံကီၢ်လီၤ အိၣ်ဒၣ်တခါလၢ အတက့ၢ်လၢ အဝဲမၤလၢ one party န့ၣ် လဲၤဒ်သိးလၢ dictatorship လိၤလိၤဘၣ်လိၤ တၢ်ရဲၣ်န့ၣ်အိၣ်ယါန့ၣ်မး အဝဲန့ၣ်တခါ ဒီးမ့မ့ၢ်ယိၤကီၢ်ဒၣ်န့ၣ် အိၣ်ကၢအံၤလီၤမး ယိၤကီၢ်ဒၣ်န့ၣ်အိၣ်ကၢအံၤ ယိၤကီၢ်ဒၣ်န့ၣ်အိၣ်ကၢအံၤ အခီမီဒီးဃုထၢထီၣ်ပဒိၣ်မ့ၢ်ဝံၤဒီး ကအိၣ်ဝဲဒၣ်ဘျီၣ်ဒိၣ် အဝဲပယီၤကီၢ်န့ၣ်ကဲလီၤ အိၣ်ဒီးကိးဘျီၣ်ဒိၣ်ထးခီ ဘျီၣ်ဒိၣ်လးခီန့ၣ်အိၣ် မ့ၢ်ဘျီဒုဒီး အိၣ်ဒီးတၢ်ဃုထၢကမံးတံာ်အိၣ်ဖဲန့ၣ် ဒီးအဝဲပယီၤကီၢ်န့ၣ်အိၣ်ဒ်သိးသိးလီၤ. အဒီးစံၣ်ညီၣ်ကွီၢ်န့ၣ်အိၣ်က့ၤဖဲ အိၣ်ထံကီၢ်စံၣ်ညီၣ်ကွီၢ်အိၣ် လၢကမျၢၢ်ဂီၢ်ဒီး လၢအဝဲပှၤကဲပဒိၣ်ကီၢ်န့ၣ် အတၢ်အိၣ်ခဲလၢာ်မး ပယီၤကီၢ်န့ၣ် တၢ်ဒ်သိးသိးအံၤခဲလၢာ်ဃၣ်ဃၣ်လီၤ. အဝဲန့ၣ် ကီၢ်ကိးဘ့ၣ်ဒဲးန့ၣ် အတၢ်မၤသးယါခဲလၢာ်ဃၣ်ဃၣ်လီၤမး. အဝဲအံၤန့ၣ်အီၤဒုဒီး ယကပျးသုလၢအဒိတၢ်ဃုထၢအီၤဒုန့ၣ် အဒိပှၤမ့ၢ် အဒိထံကီၢ်တဘ့ၣ်တဘ့ၣ်လၢမ့ၢ်အိၣ်ဒီးအက့ၢ်လၢ အ party သ့ၣ်တဖၣ်အီၤဒုန့ၣ် အဝဲန့ၣ်ပတဲမးလၢကမျၢၢ် ကမျၢၢ်သ့ၣ်တဖၣ်အီၤဒုန့ၣ် ပှၤလၢအအိးထီၣ်ဒီး party သ့ၣ်တဖၣ်အီၤဒုန့ၣ် အကလဲၤစးလၢ party လီၤ ဝဲကဘၣ်လဲၤတီၣ်ထီၣ်လၢ အဝဲတၢ်ဃုထၢကမံးတံာ် အိၣ်တၢ်ဃုထၢကမံးတံာ်န့ၣ် အိၣ်ဒီးတၢ်သိၣ်တၢ်သီဖဲန့ၣ် အိၣ်ဒီးတၢ်သိၣ်တၢ်သီဖဲန့ၣ် ခီမီန့ၣ် okay န ပှၤလၢကဲခီၣ်ရ့သးတဂၤ ပှၤလၢကကဲထီၣ်ခိၣ်နၢ်တဂၤန့ၣ် အကွဲးလီၤဝဲဒၣ်ခီမီန့ၣ် လၢတၢ်ဃုထၢကမံးတံာ်န့ၣ် တၢ်ဃုထၢအိၣ်ဝဲဒီးတၢ်သိၣ်တၢ်သီတခါမး အိၣ်ဝဲတၢ်သိၣ်တၢ်သီမ့ၢ်ယလံာ်ဂၤဒီးအိၣ်ဖဲယၤ ယလံာ်ဂၤန့ၣ် တထံၣ်နီတဘ့ၣ်ဘၣ်ဖဲ အဝဲဒၣ်မ့ၢ်အိၣ်ယကပျးဝဲသုလံ interesting လံာ်ဂၤန့ၣ် အကြၢးလၢတအိၣ်ဒီးတအိၣ်ဒီးဖဲ အဝဲဒၣ် အခီမီန့ၣ်ဒီး ပတဲမး party တဖုတဖုဒီး ကဘၣ်လဲၤ ပာ်ဖျါထီၣ်အမံၤသၣ်ဖဲလီၤ ကဘၣ်လဲၤဆဲးလီၤအမံၤလၢကပြၢတၢ်မး အပှၤအိၣ်ဆံးဆံး လၢကလီၤဒုဒီး party တဖၣ်အီၤဒုဒီး မ့ၢ်ဝံၤလီၤဒု တီၢ်သးဝံၤလီၤဒီး ခါဘၣ်လၢပှၤကဃုထၢဝဲန့ၣ် ပှၤဃုထၢ ပှၤဃုထၢဒီး ပှၤလၢန့ၢ်မဲအါ ဒ်သိးလၢ multi party ထၢန့ၣ်မး အဝဲန့ၢ်မဲအါအီၤဒုဒီး အဝဲဒၣ် အကဲထီၣ်ဝဲပဒိၣ်န့ၣ် ပှၤလၢန့ၢ်မဲာ်စှၤဒူၣ်ဂီၢ်ဒီး ပတဲမးလၢ အကဲထီၣ်ဝဲပပှၢ်ယဲန့ၣ်မး တၢ်လဲၤယဲန့ၣ်မး အဝဲန့ၣ်ကဲဝဲပပှၢ်မးနီၤ. အဃိန့ၣ် ပဒိၣ်န့ၣ်ထီၣ်တဖုလီၤတဖုဝဲန့ၣ် အလဲၤတၢ်ဂ့ၢ်ယၤန့ၣ် ဒီးမ့မ့ၢ်လၢ ပှၤအဝဲဒၣ် မ့မ့ၢ်လၢ one party system ဒီး အတမၤဝဲယၤန့ၣ်မး အါတက့ၢ်လၢပှၤအိၣ်လၢယၤသိးလၢကီၢ်ရ့ၣ် အဒိလၢကီၢ်ရ့ၣ်န့ၣ် ဆှၢထီၣ်ပှၤဆှါဆှါဆှါ လၢကီၢ်ဆၣ်ဆှၢပှၤဆှါဆှါလီၤဒီး လဲၤထီၣ်လၢအဝဲဒၣ် ဒီးပှၤလၢဆှၢထီၣ်သ့ၣ်တဖၣ်န့ၣ် director န့ၣ် အဝဲအိၣ်ဝဲဒၣ်လၢ တၢ်လၢအမ့တမ့ၢ်ထံကီၢ်လၢပှၤလၢအကဲဝဲ democracy ထံကီၢ်ဝဲဒၣ်န့ၣ် မ့ၢ်ဂ့ၤ one party system မ့ၢ်ဂ့ၤန့ၣ် ပပှၢ်တအိၣ်ဘၣ် အိၣ်ဒၣ်ပဒိၣ်တခါလီၤ. အိၣ်ဒၣ်ပဒိၣ်တခါဒီး နုာ်လီၤဝဲဒၣ်လၢတၢ်ကိးပူၤဝဲန့ၣ်ဒီး အခီမီန့ၣ် အကဲထီၣ်ဝဲဒၣ် အကဲထီၣ်ဝဲပှၤ ပဒိၣ်ယ့ၢ်လီၤမးန့ၣ် အခီမီန့ၣ် အကဲ one party system အိၣ်န့ၣ်ဒီး ပှၤမ့ၢ်မၤတၢ်ဂ့ၢ်ယၤန့ၣ်ဒီး အါတက့ၢ်မၤဝဲလၢတၢ်ယူးထီၣ်စုဒီး အဒိပှၤလၢအဒိၣ်စိဒိၣ်ကမီၤခွဲးလီၤဝဲ အဃိန့ၣ် ဒ်သိး one party ဒ်သိး KNU န့ၣ် အကဲ one party system ဝဲန့ၣ် အတကဲဝဲ democracy system ဘၣ်. ပတဲလဲၣ် အကဲဝဲဒၣ်သိးလီၤ အကဲ ပတဲလဲၣ်မးလၢ one party system မး လဲၤပိၢ်စၢ်ယဲန့ၣ်မး democracy ဒ် ပတဲလၢ democracy န့ၣ်သ့တကဲးတမှဲၤယဲ နအကဲ one party system နာ်က့န့ၣ် တၢ်ဂ့ၢ်ကီလၢ ပှၤလဲၤထီၣ်လၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်န့ၣ် အကဘၣ်မ့ၢ်လၢကမျၢၢ်ဃုထၢထီၣ်မး တၢ်လၢ democracy န့ၣ် ပှၤထီၣ်လၢ ကီၢ်ရ့ၣ်ကီၢ်ဆၣ်သ့ၣ်တဖၣ်န့ၣ် ပှၤဃုထၢထီၣ်ခဲလၢာ်လီၤ. လဲၤတုၤလၢဘျီန့ၣ် အိၣ်ဒၣ်တခါလၢအဘၣ်ဃုထၢထီၣ်ကီၢ်ခိၣ်လီၤမးယဲန့ၣ် တုၤလၢကီၢ်ခိၣ်လီၤဒီး အိၣ်ဝဲကျိၤတဘိပှဲၤဘိပှဲၤဘိလီၤ ပာ်ဖျါဝဲယဲန့ၣ် အဝဲန့ၣ် ယကတဲပျးသု အဃိန့ၣ် ယကပျးသုလၢအဂၤတဘ့ၣ် ပျးသုလၢအဂၤတဘ့ၣ်န့ၣ် အဒိ အဒိမ့ၢ်ယၤပှၤ အဒိပှၤဃုထၢထီၣ်တၢ်ဝံၤလံဘျီဒုန့ၣ် အဒိပှၤဃုထၢမ့ၢ်ဝံၤလီၤန့ၣ် ပှၤကဲထီၣ်ပဒိၣ်န့ၣ် တၢ်လၢပဒိၣ်န့ၣ် အပၢဘၣ်ဝဲဒၣ် အပၢဝဲဒၣ်ဝဲဝဲၤကျိၤတဖၣ်ခဲလၢာ်လီၤ. ဝဲၤကျိၤသ့ၣ်တဖၣ်အိၣ်ဒၣ်လၢပဒိၣ်စုပူၤ အဝဲပဒိၣ်စုပူၤ ပှၤလၢအကဲဝဲဒၣ်ကီၢ်ခိၣ်တဂၤန့ၣ် အဝဲကဃုထၢထီၣ်ဒီးကပာ်လီၤဝဲဒၣ်ဝဲၤကျိၤခိၣ်တဂၤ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  ဝဲၤကျိၤခိၣ်တၢ ဝဲၤကျိၤခိၣ်ခံ ပှၤလၢမၤစၢၤဝဲၤကျိၤခိၣ်အလိၣ်ဒီးပှၤဖဲဒီဒူၣ်ညါက့ၤ အပှၤဒုးကအိၣ်ဝဲဒၣ် ဒီဒူၣ်ဒီထၢယံာ်မ့ၢ်ဧါ အခီမီန့ၣ် အဒိဝဲၤကျိၤတဘိဒီး ဝဲၤကျိၤတဘိ ဝဲၤကျိၤခိၣ်တၢ ဝဲၤကျိၤခိၣ်ခံ ဝဲၤကျိၤနဲၣ်ရွဲၣ် အခီမီန့ၣ် ဝဲၤကျိၤနဲၣ်ရွဲၣ်သဃဲၤ အခီမီန့ၣ် ဟဲလီၤဝဲဒၣ် ဝဲၤကျိၤနဲၣ်ရွဲၣ်သဃဲၤလီၤအိၣ်ဒံးမတၤတဂၤလီၤ ပှၤမၤစၢၤတၢ် အခီမီန့ၣ် ပှၤမၤစၢၤနဲၣ်ရွဲၣ်သဃဲၤအီၤ မၤစၢၤဝဲၤကျိၤခိၣ် အိၣ်ဒီးပှၤမၤစၢၤတၢ်တခါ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 န့ၣ် အခီမီန့ၣ် ဝဲၤကျိၤတဘိတဘိန့ၣ် လိၣ်ဘၣ်ပှၤဒီဒူၣ်ယံာ်ဒံးဧါ ဒီဒူၣ်ယံာ်အဃိန့ၣ်ဒီး ပှၤမ့ၢ်ကဲပဒိၣ်တဖုဃီဒုန့ၣ် အပှၤန့ၣ်အိၣ်ဝဲဒီဒူၣ်ယံာ် အခီမီန့ၣ် ဒ်သိးလၢယိၤဃီန့ၣ် အတၢ်န့ၣ် အခီမီန့ၣ် နသူၣ်ထီၣ်ပဒိၣ်တဖုန့ၣ် နပှၤကဘၣ်အိၣ်လၢ 500 အနကဘၣ်ပှၤကဘၣ်အိၣ်လၢ 200 ဘျဲၣ်ညါ 250 စုပှၤခိၣ်န့ၣ် အဝဲန့ၣ် ကွၢ်ဝဲဒၣ်လၢ နီၣ်ဂံၢ်ဖီခိၣ်ဒီးလၢဝဲၤကျိၤဖီခိၣ်န့ၣ် အဝဲပာ်လီၤဃာ်ဝဲယၤန့ၣ် ဘျီဒုးက့ၤထီၣ်ဝဲဟီၣ်ကဝီၤတကဝီၤတကဝီၤတကဝီၤ အခီမီန့ၣ် လိၣ်ဘၣ်ပှၤပှဲၤဂၤယၤန့ၣ်မး အဝဲလီၤန့ၣ် လိၣ်ဘၣ်ပဒိၣ်ပှဲၤပှဲၤဂၤ ပပှၤပှဲၤဂၤဒီး အဃိန့ၣ် ပှၤဆှၢဝဲဒၣ်ဟီၣ်ခိၣ်ဂီၤန့ၣ် အတၢ်အိၣ်သးလဲၤယၤန့ၣ်မး အဝဲန့ၣ်ကန့ၣ် ဒီးအတၢ်သိၣ်တၢ်သီခီဒုး ကွၢ်လၢတၢ်သိၣ်တၢ်သီလီၤ. တၢ်သိၣ်တၢ်သီဒုး ဒီးတနံၤလၢကမံးတံာ်ဝဲလၢ ယကလဲၤကွၢ်စးလံာ်တဘ့ၣ်ဒီး အိၣ်ဖဲလဲၣ် ယလံာ်တဘ့ၣ်န့ၣ် အတၢ်အိၣ်သးန့ၣ်လဲၤယါန့ၣ်မးနီၤ အဝဲဒၣ် ယတၢ်ခါဒုး ယတထံၣ်လီၤန့ၣ် ထံၣ်လၢၤဘၣ်လံာ်တခါအံၤ အဝဲန့ၣ် အဝဲတၢ်အိၣ်သးန့ၣ်လဲၤယါန့ၣ်မးနီၤ. အဃိန့ၣ်ဒီး ယကလဲၤဃုကွၢ်ယလံာ်တခါန့ၣ်ဒ် လံာ်တခါဒုးဘၣ်လီၤတအိၣ်ဘၣ်ဖဲဒုး အဝဲဒၣ်အတၢ်အိၣ်သးန့ၣ်လဲၤယါန့ၣ်မး. အဃိန့ၣ်ဒီးထံကီၢ်န့ၣ် ပှၤလၢအအိၣ်ဒီးထံကီၢ် ပှၤလၢအမၤဒီးပဒိၣ်ထီၣ်န့ၣ် ပဒိၣ်န့ၣ်စံၣ်ထီၣ်ဘျီစံၣ်လီၤဘျီကျၢလီၤ. အဒိပှၤတၢ်ထီၣ်ပဒိၣ်ဒီးမ့ၢ်မၤတၢ်ကမၣ်ဒီး ယဃုကွၢ်က့ၤလၢ ယလဲၤစၢၤလီၤတၢ်ဂၤလၢအါမးဝဲ အဒိပှၤတၢ်ထီၣ်ကဲထီၣ်ပဒိၣ်ဒီးမ့ၢ်လၢတၢ်တခါ ယဃုကွၢ်န့ၣ် အဝဲဒၣ် ယ copy ကွံာ်အီၤဖဲရဲၣ် okay မ့ၢ်န့ၣ် ယပျးသုဖဲပှၤလၢဝါသနာအိၣ်န့ၣ် ယပျးသုပှၤလၢဝါသနာအိၣ်န့ၣ် ရဲၣ်ဖဲအံၤလီၤဒုန့ၣ် မၤညီညီလီၤ ယတၢ်ယမၤညီညီလီၤ ယတမၤတၢ်ကီကီခဲခဲဘၣ်ယဲ. အဃိန့ၣ်လၢလံာ် လၢနမ့ၢ်ကဲဝဲဒၣ် တၢ်ဘျၢအဝဲဟ့ၣ်ပျးအဒိတၢ်လီၤမး အဒိ election law မ့ၢ်တၢ်ဃုထၢတၢ်သိၣ်တၢ်သီန့ၣ် ပှၤကဘၣ်ကွဲးလီၤဃာ်ဝဲကၠၢ်ကၠၢ်နးနးဝဲန့ၣ် ကအိၣ်ဝဲဒၣ်လၢ တၢ်ဃုထၢတၢ်ဃုထၢတၢ်သိၣ်တၢ်သီန့ၣ် ကအိၣ်ဝဲဒၣ်လၢပှၤတၢ်ဃုထၢကမံးတံာ်သ့ၣ်တဖၣ်န့ၣ် အစုပူၤဒီးဘၣ်သမံသမိး တၢ်သိၣ်တၢ်သီဒုန့ၣ် ခီပှၤမ့ၢ်ကကဲကီၢ်ခိၣ်တဂၤန့ၣ် မ့ၢ်ကဘၣ်ဖျိပှဲၤတီၤလဲၣ်, အတဘၣ်အဲၣ်မါခံဂၤဘၣ်မ့ၢ်ဂ့ၤ, အတဘၣ်ဘၣ်ဖှီၣ်မ့ၢ်ဂ့ၤ, အတၢ်စံၣ်တဲစိၤ ခီမီန့ၣ် အကဘၣ်ဂ့ၤဒ်လဲၣ်ဒ်လဲၣ် ခီမီကဘၣ်ကွဲးလီၤဝဲတခါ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 , ခီမီပှၤလၢကကဲထီၣ်ခိၣ်နၢ်န့ၣ် ကဘၣ် ခီမီန့ၣ် အကဘၣ်မ့ၢ်အကံၢ်စီကဘၣ်အိၣ်ဒ်လဲၣ်န့ၣ် အဝဲကဘၣ်ကွဲးလီၤဝဲလီၤဆီ, အဝဲကွဲးလီၤဝဲလီၤဆီလီၤ. အခီမီန့ၣ် လၢမ့ၢ်ညါတကွဲးယါတၢ်သိၣ်တၢ်သီအိၣ်လီၤ okay, အခီမီန့ၣ် နမၤတၢ်မနုၤတသ့ဘၣ်တသ့ဘၣ်န့ၣ် တၢ်သိၣ်တၢ်သီအိၣ်ဒီးတဘ့ၣ်လီၤဆီဆီလီၤ. အဝဲန့ၣ်ကိးလၢတၢ်ဃုထၢတၢ်သိၣ်တၢ်သီ, မ့ၢ်ဘျီဒုန့ၣ် လၢတၢ်ဃုထၢတၢ်သိၣ်တၢ်သီအပူၤန့ၣ် အိၣ်ဝဲဒၣ်ဒီးတၢ်စံၣ်ညီၣ်တဖၣ်လီၤ. အဒိခဲအံၤ အဝဲဒၣ်ပတဲလီၤ အိၣ်ဒီးတၢ်စံၣ်ညီၣ်သ့ၣ်တဖၣ် အဝဲန့ၣ်ဖဲန့ၣ်မး အပိၢ်စၢ်တၢ်အိၣ်သးလဲၤယါန့ၣ်မးနီၤ, ဒီးအိၣ်ဝဲဒၣ်တၢ်သိၣ်တၢ်သီ အါတက့ၢ်တၢ်စံၣ်ညီၣ်န့ၣ် လဲၤဝဲဒၣ်လၢကိးလၢ Confucian law တခါန့ၣ်, Confucian law တခါန့ၣ် အါတက့ၢ်အိၣ်ဖဲန့ၣ် အဒိပှၤတဂၤလၢမ့ၢ်မၤကမၣ်တၢ်သိၣ်တၢ်သီဖဲန့ၣ်လီၤဒုဒီး မ့ၢ်နကဘၣ်အိၣ်ဆိးပှဲၤနံၣ်လဲၣ်, မ့ၢ်နကဘၣ်အိၣ်လီၤဆံးအါလဲၣ်, မ့ၢ်တၢ်ကဘၣ်ထုးကွံာ်နၤ ယသးယိၤကီၢ်န့ၣ် ပှၤလၢမၤကမၣ်တၢ်သိၣ်တၢ်သီသ့ၣ်တဖၣ်ဒီး လၢခံဒီးစံၣ်ညီၣ်ကွီၢ်ဆၢတဲာ် စံၣ်ညီၣ်ဝဲ ဒ်သိးဖံတၢ်န့ၣ် အဝဲပှၤတၢ်ဃုထံၣ်န့ၢ်အီၤဒီး ပှၤထံၣ်လၢတၢ်ကမၣ်အိၣ်ယါန့ၣ် မ့ၢ်ကအိၣ်တုၤလဲၣ်အိၣ်တုၤလီၤ ယတဲတဘၣ် ခီမီန့ၣ် အဝဲန့ၣ်ပှၤအဝဲမၤထံရူၢ်ကီၢ်သဲးတသ့ဘၣ် နံၣ် 10 ဖံတၢ်န့ၣ် ပိၢ်စၢ်ယါန့ၣ်မးနီၤ တၢ်သိၣ်တၢ်သီအိၣ်ဝဲတခါတခါ ပှၤပာ်လီၤဃာ်ဝဲန့ၣ် အဝဲန့ၣ် အကဲဝဲဒၣ် constitution law ပူၤ အဝဲအံၤန့ၣ် အကဲဝဲဒၣ်လၢ အဝဲဒၣ်လၢ election law ခဲခဲန့ၣ် တၢ်လၢကိးလီၤဘၣ်ကိး political game န့ၣ် တၢ်လၢပှၤဂဲၤထံရူၢ်ကီၢ်သဲးန့ၣ် ပှၤဂဲၤဝဲတၢ်ခံကွဲးအံၤလီၤ ပှၤဂဲၤတၢ်ခံခါအံၤလီၤ. ပှၤဂဲၤဝဲဒၣ် constitution law တခါဒီး election law ခံခါလီၤ. အခီမီလၢ election law ပူၤန့ၣ် constitution law ဝဲန့ၣ် ကတဲဝဲကၠၢ်ကၠၢ်ကၠၢ်န့ၣ် ကၠၢ်န့ၣ် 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 အဝဲဒၣ်မ့မ့ၢ်လၢ election law ဒီး အဝဲကတဲဝဲကၠၢ်ကၠၢ်န့ၣ် ဘၣ်မၤပိာ်ထွဲ ပမ့ၢ်တဲတၢ်ကတိၤလၢဒ်သိးပှၤထူဘီလိန့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢ ခီမီန့ၣ် ပှၤန့ၣ် ကဘၣ်ပှဲၤ 12 ဂၤ ဆံးဆံးမး ခီမီန့ၣ် နမ့ၢ်ထူဘီန့ၣ် ခီမီနခီၣ်တဘၣ်ထီတလၢဘၣ် ခီမီနမ့ၢ်ထူဘီန့ၣ် နဖီၣ်ဘီတသ့ဘၣ် အဝဲတၢ်သိၣ်တၢ်သီန့ၣ် အိၣ်ကၠၢ်န့ၣ်မးနၤ အဝဲ အခီမီန့ၣ် လၢပှၤဂဲၤထံရူၢ်ကီၢ်သဲးန့ၣ် ကိးလီၤဘၣ်ကိး political game န့ၣ် ထံရူၢ်ကီၢ်သဲးန့ၣ် အိၣ်ကၠၢ်က့လီၤ. ခီမီနကဘၣ်သ့ၣ်ညါဝဲထံရူၢ်ကီၢ်သဲးတၢ်သိၣ်တၢ်သီ နမ့ၢ်တသ့ၣ်ညါဘၣ်ဟီဒုဒီး နဘၣ်စးဝဲဒၣ်ပှၤလၢအဖျိထီၣ်ဝဲဒၣ်လၢ ထံရူၢ်ကီၢ်သဲးတၢ်သိၣ်တၢ်သီသ့ၣ်တဖၣ်န့ၣ် အဝဲန့ၣ် ထံရူၢ်ကီၢ်သဲးတၢ်သိၣ်တၢ်သီသ့ၣ်တဖၣ်ဟီဒုဒီး နဘၣ်စးသံကွၢ်အီၤလီၤ. နသံကွၢ်လီၤဒီး ထံကီၢ်တဘ့ၣ်န့ၣ်အိၣ်နီၤ ခီမီန့ၣ် ပမ့ၢ်တဲတၢ်ကတိၤလၢထံကီၢ်တဘ့ၣ်လၢအမ့ၢ်ကအိၣ်ဒီးပီၢ်ရီဒီးစံၣ်ညီၣ်ကွီၢ်အဂီၢ်န့ၣ် အလံာ်တဖၣ်အံၤ အထုးထီၣ်မ့ၢ်တဝံၤဘၣ်န့ၣ် အပီၢ်ရီစံၣ်ညီၣ်ကွီၢ်န့ၣ် အအိၣ်နာ်က့ အခီပညီတအိၣ်ဘၣ်. ဘၣ်မနုၤလဲၣ် အဝဲ အဝဲမၤဝံၤတၢ်မံၤလီၤမး ယၤ အခီပညီန့ၣ် မ့မ့ၢ်လၢပှၤသ့ၣ်တဖၣ်န့ၣ် အကွဲးဝဲတၢ်သ့ၣ်တဖၣ်ဝံၤမ့ၢ်လၢာ်လံဘျီဃီန့ၣ် ကွဲးဝဲမ့ၢ်ဝံၤလၢာ်လီၤန့ၣ် ပှၤလၢကကဲဘၣ်သးစံၣ်ညီၣ်ကွီၢ်မ့ၢ်ဂ့ၤ ပီၢ်ရီမ့ၢ်ဂ့ၤန့ၣ် အကဘၣ်မၤလိဝဲဒၣ်သ့ၣ်တဖၣ်အံၤခဲလၢာ်လီၤ. မၤလိဝဲဒၣ်တုၤလၢဖျိထီၣ်ကၠိလံဘျီန့ၣ် ဖျိထီၣ်တၢ်သိၣ်တၢ်သီကၠိ ပှၤကိးလၢ law school န့ၣ် ဖျိထီၣ်ဝံၤလံဘျီဃီဒုန့ၣ် အဝဲန့ၣ်ပှၤန့ၣ် အကဲပီၢ်ရီန့ၣ် အကဲစံၣ်ညီၣ်ကွီၢ်န့ၣ် မ့ၢ်ဂ့ၤလၢအဝဲသ့ၣ်ညါဝဲမး အဝဲသ့ၣ်ညါဒီဒူၣ်လံ နလံာ်ဒု တၢ်သိၣ်တၢ်သီဒီဒူၣ်အထၢတမ့ၢ်လၢနတိၢ်နီၣ်န့ၢ်ဘၣ် ဒီးအလီၤတံၢ်လီၤမးတခါန့ၣ် နတိၢ်နီၣ်တန့ၢ်ဘၣ်ဆၣ်သနာ်က့န့ၣ် ခီဖျိလၢနထီၣ်ဝဲဒၣ်ကၠိလိၤလိၤလၢ တၢ်သိၣ်တၢ်သီကၠိအဃိန့ၣ်ဒီး နဖျိထီၣ်ကၠိဒီး ခီမီနမ့ၢ်မၤဝဲဒၣ် နမ့ၢ်မၤဝဲဒၣ်လၢ ပတဲလဲၣ်လၢ bachelor ဒီး bachelor နဖျိထီၣ်ဝဲဒၣ်လၢတၢ်သိၣ်တၢ်သီကၠိဝဲဝံၤအီၤဒုန့ၣ် အဝဲန့ၣ် နကဲထီၣ်စံၣ်ညီၣ်ကွီၢ်န့ၣ် နကဲပီၢ်ရီန့ၣ်မး ခီမီနသ့ၣ်ညါဘၣ်ယၤဒီဒူၣ်လံ ဒီးကန့ၣ်မးနီၤ. အဃိန့ၣ်ဒီး အါတက့ၢ်လၢပှၤထီၣ်ဝဲဒၣ် တၢ်သိၣ်တၢ်သီ ပှၤလၢ law သ့ၣ်တဖၣ်န့ၣ် အါတက့ၢ်လၢပှၤဖျိထီၣ် 12 တီၤ, 12 တီၤမ့ၢ်ဝံၤလီၤန့ၣ် ပှၤဝါသနာမ့ၢ်အိၣ်လၢတၢ်သ့ၣ်တဖၣ် ပှၤထီၣ်ဝဲဒၣ် ဒ်သိးအမဲရကၤ ဖျိထီၣ် 12 တီၤလီၢ်ခံဒီး ဝါသနာမ့ၢ်အိၣ်လၢ နကကဲထီၣ်ဝဲပီၢ်ရီမ့ၢ်ဂ့ၤ စံၣ်ညီၣ်ကွီၢ်မ့ၢ်ဂ့ၤဒီး ပှၤဘၣ်ထီၣ်ဝဲဒၣ်ပၢ်အံၤ မ့ၢ်လၢအမဲရကၤတၢ်မးနီၤ ကီၢ်တဘ့ၣ်တဘ့ၣ်တဘ့ၣ်တၢ်တဒ်သိးဘၣ်. နဆိကမိၣ်နဖျိထီၣ်လၢအမဲရကၤတၢ် နကလဲၤကၠီၣ်လၢကီၢ်လၢဂၤဘ့ၣ် နသူတသ့ယ့ၢ်ဘၣ်. အမဲရကၤထံကီၢ်တၢ်သိၣ်တၢ်သီဒီး အဒ်သိးလိာ်သးဒ်ကအိၣ်မး နာ်က့ဒီး အဝဲ အါတက့ၢ်လၢတဒ်သိးလိာ်သးဘၣ် ဆိကမိၣ်ယဲမးနီၤ. အဃိန့ၣ်ဒီး အဝဲန့ၣ်အိၣ်ဝဲဒီး civil law နကဘၣ်သ့ၣ်ညါယဲ နမ့ၢ်ကဲစံၣ်ညီၣ်ကွီၢ်မ့ၢ်ဂ့ၤမး နကမ့ၢ်ကဲပီၢ်ရီမ့ၢ် နဘၣ်သ့ၣ်ညါ land law တၢ်သိၣ်တၢ်သီတခါတခါတခါန့ၣ် အဝဲန့ၣ် ဒ်သိးလၢပှၤအိၣ်ဒီးပၢၤကီၢ်သ့ၣ်တဖၣ်န့ၣ် အမ့ၢ်လဲၤဖီၣ်ဝဲလံဘျီန့ၣ် ပှၤတဂၤန့ၣ် တၢ်ကမၣ်မ့ၢ်အိၣ်န့ၣ် မ့ၢ်ဖီၣ်လီၤန့ၣ် ပှၤတဂၤန့ၣ် ဘၣ်ထီၣ်ရူလီၤ. ဘၣ်ထီၣ်ရူလီၤန့ၣ် မ့ၢ်လဲၤထီၣ်ရူလီၤန့ၣ် အဝဲဘၣ်ကိးဒီး အပီၢ်ရီတဂၤ ဒီးလၢနစံၣ်ညီၣ်ကွီၢ်ကဆၢတဲာ်ဝဲဒၣ် ဖဲဒၣ်ဒိ civil law ယဲန့ၣ် civil law န့ၣ် ဘၣ်သ့ၣ်နအီၣ်ဟုၣ်တၢ် မ့ၢ်အဝဲန့ၣ် civil law သ့ၣ်တဖၣ်အီၣ်ဟုၣ်တၢ် အဝဲန့ၣ် နအီၣ်ဟုၣ်တၢ်န့ၣ်ဝဲန့ၣ် အဒိနအီၣ်ဟုၣ်တၢ် ဒိးသးလၢအလုၢ်အပှ့ၤဖီခိၣ်ထဲလဲၣ်ထဲလဲၣ် ဘျီဒုဒီး လၢလံာ်ပူၤန့ၣ်အိၣ်ပာ်စၢၤလံ အဒိ နမ့ၢ်အီၣ်ဟုၣ်ဝဲဒၣ်ကါတခိၣ်န့ၣ် နမ့ၢ်အီၣ်ဟုၣ်ကါတခိၣ်န့ၣ် နဘၣ်အိၣ်ဆူၣ်လၢ နဘၣ်အိၣ်ဆူၣ် 3 လါ ပိၢ်စၢ်ယဲန့ၣ်မးနီၤ ခီဖျိနအီၣ်ဟုၣ်ကါအဃိန့ၣ် နမ့ၢ်အိၣ်လၢဆိးပူၤန့ၣ် နဘၣ်အိၣ် 3 လါ နမ့ၢ်ဘၣ်ဟ့ၣ်လၢစ့န့ၣ် အဒိ 5 မၢ ယဲန့ၣ်မး တၢ်သိၣ်တၢ်သီန့ၣ် အါတက့ၢ်အကွဲးဝဲဒၣ် အကွဲးဝဲဒၣ်လၢ အဝဲစ့ဒီးနဘၣ်တူၢ်ခံခါ အါတက့ၢ်ယဲန့ၣ်လီၤမး နာ်က့န့ၣ် နတၢ်ကမၣ်အီၤဒုဒီး အဒိကပာ်လၢနအီၣ်ဟုၣ်တၢ်တဘျီ အီၣ်ဟုၣ်တၢ်တဘျီန့ၣ် အီၣ်ဟုၣ်တၢ်ခိၣ်တိတၢၢ်တဘျီန့ၣ် အါတက့ၢ်ဟ့ၣ်ဝဲတၢ်ခွဲးယာ်မး ခိၣ်တိတၢၢ်တဘျီ မ့ၢ်အိၣ်လၢဆိးပူၤဒီး 3 လါ မ့ၢ်ဘၣ်ဟ့ၣ်စ့ဒီး 5 မၢ နာ်က့ဒီးနမ့ၢ်အီၣ်ဟုၣ်ဒီးတၢ်အီၣ်ဟုၣ်ခံဘျီတဘျီဒီး ခီမီတၢ်တခါလီၢ်လီၢ် နတၢ်မ့ၢ်ခံဘျီဒီး တၢ်သိၣ်တၢ်သီန့ၣ်ကဲကွဲးန့ၢ်သး ခီဖျိလၢပှၤတဂၤအံၤန့ၣ် အီၣ်ဟုၣ်တၢ်ခံဘျီလံအဃိဒီး တဝီညါအံၤန့ၣ် ဟ့ၣ်စ့တန့ၢ်လၢၤဘၣ် ကဘၣ်အိၣ်ဆူၣ် 3 လါပှဲၤပှဲၤလီၤ ဂၤတၢ်န့ၣ်လၢယၤန့ၣ်မး တၢ်သိၣ်တၢ်သီန့ၣ် အိၣ်ဝဲဒၣ် ပှၤတဂၤန့ၣ် ဟ့ၣ်ဝဲဒၣ်အခွဲးယာ် တဘျီခံဘျီသၢဘျီ အတၢ်န့ၣ်အိၣ်ကၢ်န့ၣ်မး အဝဲဒၣ်တၢ်သိၣ်သီန့ၣ် အါတက့ၢ်လၢယၤန့ၣ်မးနီၤ အဝဲန့ၣ် အဃိန့ၣ် အဝဲန့ၣ်ကိးဝဲဒၣ် အဃိန့ၣ်ဒီး တုၤလၢတၢ်သိၣ်တၢ်သီလံာ်တဖၣ်န့ၣ် အိၣ်ကွဲးသးကၢ်ကၢ်နးနးလံလီၤန့ၣ် ပှၤလၢအကဲဝဲပီၢ်ရီသ့ၣ်တဖၣ်န့ၣ် မၤတၢ်ဖဲသးတသ့လၢၤဘၣ်. အဝဲဘၣ်မၤဝဲဒၣ်တၢ်ဒ်သိးလံာ်ကွဲးအသိးလီၤ. အဝဲန့ၣ် အဝဲန့ၣ် တကၢ်သိးလၢ KNU မၤဝဲဘၣ်. KNU မၤဝဲဒၣ်န့ၣ် တလိၤတလိၤ ကၢလီၤဝဲ ပှၤလၢသ့ၣ်ခီၣ်ထံးလီၤတီၢ်ဝဲဒၣ်အပျိမး, တီၢ်ဝဲဒၣ်အပျိလီၤအီၣ်လီၤဝဲဒၣ်မဲာ်အလံာ်လဲၢ်ဝဲလီၤဒီး ယတဲတဘၣ် ယတထံၣ်လံာ်လဲၢ်ဘၣ်. အဝဲန့ၣ်လံာ်န့ၣ် ကဘၣ်ကွဲးလိာ်သးလီၤတံၢ်လီၤဆဲးဒီး လံာ်လၢတၢ်ကွဲးအီၤန့ၣ် ဘၣ်ဃးလၢပတဲဒီး မ့မ့ၢ်သိးလၢထံကီၢ်ဝဲဒီးထံကီၢ်ရီန့ၣ် အိၣ်လၢကီၢ်ရ့ၣ်ကီၢ်ဆၣ်ပတီၢ်န့ၣ် လံာ်န့ၣ်အိၣ်ခဲလၢာ်. မ့ၢ်ဘျီန့ၣ် ပှၤလၢကဲစံၣ်ညီၣ်ကွီၢ်သ့ၣ်တဖၣ်န့ၣ် လံာ်ကဘၣ်အိၣ်လၢစုပူၤကိးဂၤဒဲး, ဒီးပှၤလၢကဲပီၢ်ရီသ့ၣ်တဖၣ်န့ၣ် ကဘၣ်နၢ်ပၢၢ်ဂ့ၤဂ့ၤလီၤ. အဃိဒီး ပှၤအီၣ်ဟုၣ်တၢ်လံန့ၣ်မ့ၢ်လံ, အီၣ်ဟုၣ်တၢ်န့ၣ်မ့ၢ်လံမ့ၢ်ယၤ, အီၣ်ဟုၣ်တၢ်မ့ၢ်လံနၤ ကဘၣ်တဲဂ့ၢ်ကျိၤဒံး, ဘၣ်မနုၤဃိန့ၣ် ပှၤတဂၤအံၤန့ၣ် ခီမီန့ၣ် အဝဲန့ၣ် ဒိးသန့ၤသးလၢအဝဲစံၣ်ညီၣ်ကွီၢ်ဖီခိၣ်န့ၣ် အဒိ ပှၤတဂၤအံၤန့ၣ် ဘၣ်အိၣ်ဆူၣ် 3 လါ, ဘၣ်အိၣ်ဆူၣ် 3 လါန့ၣ် လၢတၢ်မ့ၢ် ခီမီန့ၣ် တၢ်မ့ၢ်စိာ်န့ၢ်အီၤန့ၣ် တၢ်စိာ်န့ၢ်အီၤသ့ထဲဒၣ် 1 လါလီၤ. ဖိသၣ်အံၤန့ၣ်အိၣ်မးတၢ်န့ၣ် တၢ်ဘၣ်စိာ်န့ၢ်အီၤ 1 လါယဲန့ၣ် ဒ်သိးလၢအဒိနၤတဂၤ နတၢ်ကမၣ်အိၣ်လၢလီၤတံၢ်လံ နဘၣ်အိၣ်ဆူၣ်န့ၣ် နာ်က့အီၤန့ၣ် ဒ်သိးလၢစံၣ်ညီၣ်ကွီၢ်ကစိာ်န့ၢ်နၤ 1 လါအဂီၢ်န့ၣ် ကဘၣ်တဲဂ့ၢ်ကျိၤမ့ၢ်ဘၣ်. ဘၣ်မနုၤဃိနဘၣ်လဲၤအီၣ်ဟုၣ်တၢ်လဲၣ်. မ့ၢ်ခီဖျိလၢနတၢ်တအိၣ်တယၢၤဘၣ်အဃိဧါ, မ့မ့ၢ်ခီဖျိလၢနခိၣ်နူာ်တပံတပှဲၤဘၣ်အဃိဧါ, လၢတၢ်ဂ့ၢ်မနုၤလဲၣ်. အခီမီန့ၣ် လၢတၢ်ဂ့ၢ်ဖီခိၣ်န့ၣ်ဒီး နတဲအီၤဂ့ၢ်ကျိၤမ့ၢ်ဘၣ်ကးကးနးနးဒီး မ့ၢ်အိၣ်ဒီး သးသံလီၤတံၢ်လီၤဆဲးဒီး ပှၤကနၣ် okay မ့ၢ်ပှၤတဂၤအံၤတၢ်ခိၣ်နူာ်တပှဲၤအါဘၣ်. အဃိန့ၣ်ဒီး နာ်က့ဒုးတၢ်သိၣ်တၢ်သီ တၢ်သိၣ်တၢ်သီလီၤ ခီဖျိခိၣ်နူာ်တပှဲၤဘၣ်အဃိန့ၣ်ဒီး အီၣ်ဟုၣ်ဒီးတၢ်တဘျီလံအဃိန့ၣ်ဒီး လၢကဘၣ်အိၣ်ဝဲဒၣ်ဆူၣ်ပူၤ 3 လါအဂီၢ်န့ၣ် အဝဲတအိၣ်ဘၣ်ဘၣ် ကဘၣ်အိၣ် 2 လါလီၤ. ခီမီပစိာ်န့ၢ်အီၤသ့မး ပှၤစိာ်န့ၢ်နၤသ့န့ၣ် လၢတၢ်ဂ့ၢ်ယါန့ၣ်န့ၣ်မး ခီမီ မ့မ့ၢ်လၢ အခီမီန့ၣ် လၢတၢ်သိၣ်တၢ်သီပူၤန့ၣ် တၢ်ကွဲးအီၤလီၤတံၢ်လီၤဆဲးတခါတခါတခါ တၢ်ကွဲးအီၤလီၤတံၢ်လီၤဆဲးလီၤ တၢ်တဲသကိးလီၤတံၢ်လီၤဆဲးလီၤ အကဲဒၣ်တၢ်သိၣ်တၢ်သီယါန့ၣ်မး အဃိန့ၣ် ပအိၣ်ဒီးထံအိၣ်ဒီးကီၢ်ယါန့ၣ်န့ၣ်မး အဃိန့ၣ်ဒီး မၤသးယဲန့ၣ်မး ယတဲပၠးသုဒိယဲန့ၣ်မးနီၤ. အဝဲန့ၣ်ဒီး okay ပှၤတဂၤအံၤန့ၣ် အီၣ်ဟုၣ်တၢ်ဒုးခံဘျီလံ ဟ့ၣ်စ့တန့ၢ်လၢၤဘၣ် ကဘၣ်အိၣ်ဆူၣ်ပူၤလီၤ. အဝဲကဘၣ်အိၣ်ဆူၣ်ပူၤလီၤအဃိန့ၣ်ဒီး အဝဲမၤဝဲယါန့ၣ်မးနီၤ. အဃိန့ၣ်ဒီး အဝဲပှၤစိာ်န့ၢ် ပုံစံ အဝဲန့ၣ်တဲပၠးသုလၢဃာ်လၢတၢ်သိၣ်တၢ်သီမး. အဃိန့ၣ်ဒီး ပှၤကညီဒုးအကလဲၤတုၤလၢပတီၢ်ဝဲဒုး ယဆိကမိၣ်ဘၣ်ဒံးဖးယံာ်ဒံးမးနီၤ. လၢအကအိၣ်ဒီးကစၢ် constitution အိၣ်ဒီး constitution လီၤလီၤတံၢ်လီၤဆဲး အိၣ်ဒီးတၢ်သိၣ်တၢ်သီတခါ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  အဝဲပှၤကညီဒုးအတၢ်ဒုး အတၢ်ယထံၣ်ဒုးအတအိၣ်ဘၣ် ထုးထီၣ်ဝဲ တဘၣ်ကျီသ့ၣ်တဂ့ၤ အမ့ၢ်ကျီသ့ၣ်လံဘျီဒုးန့ၣ် မ့ၢ်အီၣ်လီၤပှၤ အီၣ်လီၤဝဲဒၣ် အဝဲစံၣ်ညီၣ်ကွီၢ်တအိၣ်ဘၣ် ယထံၣ်ပှၤကညီတၢ်န့ၣ် စံၣ်ညီၣ်ကွီၢ်တအိၣ်ဘၣ် အိၣ်ဒၣ်တဝီသးပှၢ် အိၣ်ဒၣ်သုးခိၣ်အသုးနၢ်လၢ အဝဲဒၣ်တၢ်ညီနုၢ်မးလီၤ ပှၤလဲၤဖီၣ်လီၤဒုးဟဲက့ၤ အီၣ်ဟုၣ်သ့ၣ်လီၤ တဘၣ်လီၤလံ ပှၤဃ့အီၣ်လီၤလံ. မ့ၢ်အတၢ်သိၣ်တၢ်သီန့ၣ် အိၣ်ဖဲလဲၣ်ဒုးတဲတဘၣ်ဘၣ် လံာ်လဲၢ်တအိၣ်ဖဲလဲၣ် တၢ်လၢတၢ်သိၣ်တၢ်သီန့ၣ် ပှၤကမျၢၢ်ကိးဂၤဒဲးန့ၣ် အဘၣ်သ့ၣ်ညါဝဲလီၤမး သ့ၣ်ညါထွဲဝဲနာ်က့ တၢ်သိၣ်တၢ်သီဒီဒူၣ်ဒီထၢန့ၣ် ဖးကကဲဝဲလၢမ့ၢ်အဃိန့ၣ် ခီဖျိပှၤဖးတကဲဘၣ် ပှၤဖးတချုးယံၤဘၣ်အဃိဒီး ပှၤဒိးဝဲဒၣ်ဝဲဒၣ်ပီၢ်ရီသ့ၣ်တဖၣ် ဒိးဝဲဒၣ်စံၣ်ညီၣ်ကွီၢ်သ့ၣ်တဖၣ် စံၣ်ညီၣ်ကွီၢ်ဒီးမူဒါအိၣ်လၢကဘၣ်ဖးဝဲလံာ်လဲၢ် ကဘၣ်ကွၢ်စူၣ်လီၤဝဲ ကန့ၣ်မး တၢ်အိၣ်သးန့ၣ် အဝဲန့ၣ်တဲပၠးသုဘၣ်ဃးလၢထံဂ့ၢ်ကီၢ်ဂ့ၢ်တၢ်သိၣ်တၢ်သီသ့ၣ်တဖၣ် ခဲခဲပှၤကညီကျါန့ၣ် အိၣ်ဒီးသ့ၣ်ပှၢ်မနုၤလၢပှၤလဲၤကျီသ့ၣ်တကုာ်အီၣ်ဟုၣ် ပှၤလဲၤကျီသ့ၣ်တကုာ်လီၤခါမးလီၤ ဟဲအီၣ်လီၤဝဲဒၣ် မ့ၢ်အတၢ်သိၣ်တၢ်သီန့ၣ် အိၣ်ဖဲလဲၣ်အီၤဒ်တကျၢၤဘၣ် နထုးထီၣ်ဝဲလၢတကျီသ့ၣ်ဘၣ်လီၤ လၢတၢ်ကမၣ်ဖီခိၣ်န့ၣ် နီၢ်ကဘၣ်အိၣ်ဒီးလံာ်လဲၢ်ကကနးနး ပှၤလၢအမၤတၢ်ကမၣ်န့ၣ် နီၢ်ကီၢ်တလိၣ်လဲၤလၢတဝီသးပှၢ်အိၣ် တလိၣ်လဲၤလၢ သုးခိၣ်သုးနၢ်အိၣ်ဘၣ် ကဘၣ်အိၣ်ဒီးပီၢ်ရီ ကဘၣ်အိၣ်ဒီးစံၣ်ညီၣ်ကွီၢ်လီၤတံၢ်လီၤဆဲးမး ကဘၣ်အိၣ်ဒီးစံၣ်ညီၣ်ကွီၢ်ရူလၢပှၤကဘၣ်လဲၤထီၣ်ရူ အဃိန့ၣ် တၢ်ဂ့ၢ်တၢ်ကျိၤန့ၣ် ခဲပှၤကညီတၢ်န့ၣ် တၢ်တအိၣ်ဘၣ် KNU တၢ်န့ၣ် တၢ်တအိၣ်ဘၣ် ယတဲသု တလိၤတလိၤလဲၤကိးန့ၢ်ပှၤဝီသးပှၢ် ဝီသးပှၢ်တဲ ပှၤတဂၤတကျၢၢ်သံဘၣ် သိၣ်တန့ၢ်တဲတန့ၢ်ဘၣ် အီၣ်ပျိယဲၢ်ထံၣ်လီၤ ပှၤတအီၣ်ပျိယဲၢ်ထံၣ်လီၤ ပှၤပျၢ်ကဆူဘၣ်န့ၣ် KNU န့ၣ် မၤဝဲယါန့ၣ်လီၤ ထံၣ်လီၤတုၤလၢခဲအံၤလီၤ. Okay အိၣ်ဆူၣ်အိၣ်ချ့မးန့ၣ် ကဲပူၤဒုၣ်ဒါ ပှၤဒိကနၣ်တၢ်ဖိ ယတဲပၠးသုဘၣ်ဃးလၢတၢ်သိၣ်တၢ်သီတခါအံၤ အဝဲန့ၣ်ပှၤကညီဒုးအကလဲၤတုၤပတီၢ်လၢယီၤဒုးတအိၣ်ဘၣ်ဒီး ယထံၣ်လၢပှၤကိးလၢပီၢ်ရီလၢအအိၣ်လၢ KNU ကျါရူၢ်န့ၣ် အဝဲလဲၤဟံးန့ၢ်တၢ်သိၣ်တၢ်သီလၢပယီၤအိၣ်ခဲလၢာ်လီၤ. အဃိန့ၣ် နမ့ၢ်ဖျိထီၣ်လၢပယီၤ အဝဲကီၢ်ပီၢ်ရီန့ၣ် နလဲၤလၢ KNU ကျါန့ၣ် နကဲဘၣ်ပီၢ်ရီလီၤမးတၢ်န့ၣ် တၢ်ဟံးဝဲတၢ်သိၣ်တၢ်သီတခါဃီဝဲလီၤ ယဆိကမိၣ်. Okay အိၣ်ဆူၣ်အိၣ်ချ့မၤန့ၢ်အီၤကဲပူၤဒုၣ်ပူၤဒါ အအိၣ်ချၢနအိၣ်မူယံၤထံၣ်ဘၣ်တၢ်နၢ်ဟူတၢ်လီၤ မၤဘၣ်နီတကၠိၢ်ဘၣ်.